က့ၤအဘၢပှၤအဖီလာ်, ဒီးတုၤလၢဆၢကတီၢ်နၣ်ရံၣ်ခဲအံၤအဃိဒီး ပစံးဘျုးက့ၤနၤဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးတကးဘၣ် ပစံးဘျုးနၤလၢ နဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်, ဒ်အံၤအသိးလၢပကဘူၣ်ထီၣ်ဘါထီၣ်ဘၣ်ဒံးနၤ, ဒီးပကမၤလိဘၣ်ဒံးနကလုၢ်ကထါ, ဒ်အံၤအသိးအဃိဒီး ပစံးဘျုးကစၢ်ယွၤလၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤလၢပကအိၣ်ဘၣ်လၢကစၢ်ယွၤအခီၣ်ထံးမဲာ်ညါအဃိ, တၢ်ဘျုးဒိၣ်မးန့ၣ်လီၤ. ပဒီပုၢ်ဝဲၢ်တနီၤ အဲၣ်ဒိးအိၣ်ဘၣ်လၢဆၢကတီၢ်ဒ်အံၤအသိးဘၣ်ဆၣ် အဝဲသ့ၣ်တဖၣ် တနီၤနီၤဘၣ်အိၣ်လၢတၢ်ဒုးတၢ်ယၤအပျီပူၤ, ဘၣ်အိၣ်လၢတၢ်ကွၢ်ဆၢၣ်မဲာ် ဒီးဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, ဒီးဘၣ်အိၣ်လၢတၢ်ဃ့ၢ်မှံဟးဖျိးဒီး တဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဘၣ်, ဘၣ်အိၣ်လၢတၢ်သယုၢ်သညိ ဘၣ်အိၣ်လၢတၢ်မဲာ်ထံမဲာ်တိ တၢ်သူၣ်ဖှီၣ်သးဖှီၣ် ကအိၣ်စ့ၢ်ကီးဝဲဒၣ်န့ၣ်လီၤ. ပဝဲဒၣ်နဖိလံၤပျဲၢ်ဘီၣ် လၢအိၣ်လၢခူတဘ့ၣ်ဝ့ၢ်တဘ့ၣ်အံၤပူၤလၢတၢ်လီၢ်တတီၤအံၤ, ပမ့ၢ်ပှၤလၢအဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, လၢနတၢ်အဲၣ်တၢ်ကဟုကယာ်ပှၤဒီးနဆိၣ်ဂ့ၤပှၤ, ဒီးတုၤလၢဆၢကတီၢ်နၣ်ရံၣ်ခဲအံၤ ပအိၣ်မူဘၣ်ဒံးလၢနတၢ်ပာ်မူပှၤအဃိ, ဒီးပဘါဘၣ်ပဘူၣ်ထီၣ်ဘါထီၣ်ဘၣ်ဒံးနၤ လၢတၢ်သဘျ့အဃိ, ပစံးဘျုးက့ၤကစၢ်ယွၤလၢတၢ်ခဲလၢာ်, မ်ကစၢ်ယွၤမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ပစံးဘျုးကစၢ်သးဘိယွၤဝံၤဒီး ပသးအိၣ်ဃ့သကွံာ်ကညးကစၢ်ဒီးကွဲမုာ်ကစၢ်သးဘိယွၤ လၢကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ ခီၣ်ထံးခၢၣ်သးကတၢၢ် ကလဲၤအသးဂ့ၤဂ့ၤဘၣ်ဘၣ်, ဒီးကစၢ်ယွၤအကလုၢ်ကထါ လၢပကနၢ်ဟူအီၤ ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီး ဖှူအီၤလၢနသးမုၢ်စီဆှံ, ကယဲၢ်အတၢ်စံးတၢ်ကတိၤတဘီလၢ်လၢ် ကမ့ၢ်ဒၣ်ဝဲသးမုၢ်စီဆှံဒုးစံးဒုးကတိၤအီၤ, ဒီးနကလုၢ်ကထါန့ၣ်မ့ၢ်တၢ်လၢအဒိၣ်ဝဲယိာ်ဝဲလီၤ. ပနာ်အီၤတပၢၢ်ဘၣ်. အဃိဒီးပျဲနသးမုၢ်စီဆှံဒုးနၢ်ပၢၢ်စ့ၢ်ကီးပဝဲနပှၤဂီၢ်မုၢ်သ့ၣ်တဖၣ် ကိးဒံကိးနီၢ်ဂၤဒဲး လၢမုၢ်ထါညါအံၤလၢပတၢ်ကမၤလိ ယွၤအကလုၢ်ကထါပူၤအိၣ်ဒီးပှၤ, ဒီးပျဲနသးမုၢ်စီဆှံပၢပှၤ လၢပတၢ်မၤလိနကလုၢ်ကထါတဘျီညါအံၤ ပသးကစၢၢ်ဆၢဝဲဒၣ်လၢနကလုၢ်ကထါနီၢ်နီၢ်မၤစၢၤပှၤန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ်သူၣ်အၢသးခံးအိၣ်လၢပပူၤ တၢ်ကၢၣ်တၢ်ကျူတၢ်ဃၢတၢ်စုၣ် တၢ်ဆူးတၢ်ဆါ တၢ်သူၣ်လီၤဘှံးသးလီၤဘှါမ့ၢ်အိၣ်လၢပပူၤဒၣ်လဲာ် ကစၢ်ကနီၣ်ထီၣ်ဟီထီၣ်ကွံာ်ခဲလၢာ် ကစၢ်ကပၢက့ၤပှၤ, ကစၢ်သးမုၢ်စီဆှံကပၢပှၤ, ပကအိၣ်က့ၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ လၢပတၢ်ဘူၣ်ထီၣ်ဘါထီၣ်နၤတဘျီညါကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤတၢ်ပီးတၢ်လီလၢပသူအီၤခဲလၢာ်လၢအမ့ၢ်စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒီးလဲၤခီနၢ်သ့ၣ်တဖၣ်စ့ၢ်ကီးကဂ့ၤဝဲအဂီၢ် ပဃ့လၢကစၢ်သးဘိယွၤလီၤ. ကမၤစၢၤပှၤ ဒ်သိးကဘၣ်ဘျိးဘၣ်ဒါဘၣ်လီၢ်ဘၣ်စးဝဲ ဒီးပှၤလၢ ဘူၣ်သကိးဘါသကိးတၢ်ဒီးပှၤ ဒီးမၤလိသကိးယွၤကလုၢ်ကထါလၢလဲၤကလံၤကျါသ့ၣ်တဖၣ်စ့ၢ်ကီး ကနၢ်ဟူဘၣ်ဝဲဒၣ် ကစၢ်ယွၤအကလုၢ်ကထါ ရှဲရှဲလဲလဲအဂီၢ်စ့ၢ်ကီး ပလိၣ်ဘၣ်နတၢ်မၤစၢၤ ဝံသးစူၤဟဲလီၤပၢပှၤ ဒီးပၢက့ၤတၢ်ပီးတၢ်လီ တၢ်လၢပသူဆၢခဲလၢာ်ခဲဆ့န့ၣ်တက့ၢ်. ဆိၣ်ဂ့ၤက့ၤပဝဲလၢမၤသကိးတၢ်လၢတဟါညါအံၤ ကိးဒံကိးနီၢ်ဂၤဒဲး ဖိလၢဒ့န့ၢ်ပှၤတၢ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ ပူၤလၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ ဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဆိၣ်ဂ့ၤက့ၤတၢ်ခဲလၢာ် ဒီးကတီၢ်ဒီးနၣ်ရံၣ်ခဲအံၤ ပတၢ်ဘူၣ်ထီၣ်ဘါထီၣ် ပတၢ်ရဲၣ်တၢ်ကျဲၤ ပဒိးအးလီၤလၢနစုပူၤထဲလၢပှၤနစၢ်ဖိယ့ၣ်ၡူးခရံာ်အမံၤ ပဃ့ကညးနၤ ပကွဲမုာ်နၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤယွၤ, ထါသးဝံၣ်ဒ်ပသးဝံၣ်ညီနုၢ်တ့ၢ်အီၤအသိးလီၤ. ထါသးဝံၣ်နီၣ်ဂံၢ် 1, နီၣ်ဂံၢ် 1 လၢအမ့ၢ်ဝဲဒၣ် ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ်အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပဝံသးစူၤဆၢသးဝံၣ်ကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လၢ တုၤပှၤစံးယၤဟဲ ပဘၣ်သးကပၢယွၤတက့ၢ်. အလၢယသးဒီဖျၢၣ် ယထီၣ်ဆူယကစၢ် ဒီးဆ က့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ဒီးပဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကစၢ်ခရံာ် လၢအအိၣ်မူဒံးလၢဟီၣ်ခိၣ် ဖဲအဝဲဒၣ်ထံၣ်ဒီးအပျဲၢ်အဘီၣ်သ့ၣ်တဖၣ် တဘျီဂ့ၤတဘျီဂ့ၤန့ၣ် အဝဲဒၣ်စံးဝဲဒၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်အသိးန့ၣ် ပအဲၣ်ဒိးစူးကါက့ၤဝဲဒၣ်ပကစၢ်ခရံာ်တၢ်ကတိၤ ဒ်သိးပဝဲအပျဲၢ်အဘီၣ်သ့ၣ်တဖၣ်ကဒဲကဒဲစ့ၢ်ကီး ပကစၢ်ခရံာ် အဝဲဒၣ်အိၣ်ဒီးတၢ်ကတိၤလၢပဝဲသ့ၣ်ကိးဂၤဒဲးအဂီၢ်အသိး လၢဟးဒီးဆၢကတီၢ်နၣ်ရံၣ်အံၤ, မ်ခရံာ်တၢ်ဃူတၢ်ဖိးပၢပဝဲကိးဒံနီၢ်ဂၤဒဲး, ဒီးပကပှဲၤဒီးခရံာ်အတၢ်လၢတၢ်ပှဲၤ ဖဲပဝဲသ့ၣ်တဖၣ်အံၤ ပအိၣ်လၢတၢ်အိၣ်သးခဲလၢာ်အဖီခိၣ်အံၤန့ၣ်, တၢ်ဃူတၢ်ဖိးလၢအမ့ၢ်ခရံာ်တၢ်ဃူတၢ်ဖိးကပၢပဝဲကိးဂၤဒဲး ပသူၣ်ပသးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တချုးလၢပဝဲသ့ၣ်တဖၣ် ပမၤလိဒံးကစၢ်ကလုၢ်ကထါ ပဒုးမ့ၢ်အ့စၣ်ဒံးစီၣ်ဒံးတၢ်တခါ, တၢ်တခါအံၤတၢ်မနုၤဒ်တဲတဘၣ်, နကနၢ်ပၢၢ်ဝဲဒၣ် ဖဲပဝဲသ့ၣ်တဖၣ်စးထီၣ်လၢပမၤဒၣ် Facebook live stream အဆင်တပြေလၢန့ၣ် ပဝဲသ့ၣ်တဖၣ် ပဘါယွၤလၢ Zoom အဒုးကဲထီၣ်ဝဲဒၣ် main န့ၣ် မဲာ်ညါဒ် Facebook main, ဘျီပမၤအါထီၣ်လၢ Telegram ဒီးလၢ YouTube သ့ၣ်တဖၣ်န့ၣ်လီၤ. ဒီး Zoom meeting န့ၣ်လီၤ. စီၤဒ်သိးပဝဲသ့ၣ်တဖၣ်တနီၤနီၤန့ၣ် အိးထီၣ် Zoom meeting တဘၣ်, တနီၤနီၤအိးထီၣ်ဝဲဒၣ် YouTube တဘၣ်သ့ၣ်တဖၣ်အဂီၢ်န့ၣ် ပဒ့မ့ၢ်အ့စၣ်န့ၣ် အဝဲဒၣ် ဒိးန့ၢ်အီၤလၢ phone တဆီ တမ့ၢ်ဒ်တမ့ၢ် qualify ထဲသိး တၢ်ဂၤဘၣ်ဆၣ် အဝဲဒၣ်ဒိဝဲဒၣ်ဒီး တဘျီဘျီန့ၣ် အဝဲဒၣ်ခူၣ်ထီၣ်ပသ့ၣ်လံာ်စီဆှံသၢဘ့ၣ်လွံၢ်ဘ့ၣ်, ဒ်သိးအဆင်တပြေအဂီၢ်ဒီး နကွၢ်တဘျီဘျီဒၣ်လီၤတဲာ် ဘျီလၢခံ ပဒ့မ့ၢ်ဂ့ၤတီနံဂၤထံၣ်ထွဲဝဲဒၣ် ဒီးအဝဲဒၣ်ပှ့ၤန့ၢ်ဝဲဒၣ် phone stand တခါ အဃိပကလုၢ်ထီၣ်ပာ်စီဆှံဆိအီၤမး ပကလဲၤ Bible study ယွၤပကစၢ်ဧၢ, တၢ်ခဲလၢာ်ဒ်ပသ့ၣ်ညါမ့ၢ်တၢ်ဟဲလၢနၤလီၤ. ဒီးပဝဲသ့ၣ်တဖၣ်တၢ်လၢပသူအီၤလၢသရိာ်စိမိပူၤ ပပာ်စီဆှံအီၤလီၤ. ဂ့ၢ်ဒ်လဲၣ်မ့ၢ်ကစၢ်တၢ်လီၤ. ပနီၢ်ခိနီၢ်ကစၢ်ခဲလၢာ်စ့ၢ်ကီး ပပာ်စီဆှံလၢယွၤအဂီၢ်လီၤ. ဒ်ပာ်စီဆှံတၢ်အပီးလီသ့ၣ်တဖၣ်အသိး ပပာ်စီဆှံစ့ၢ်ကီး ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး ကမ့ၢ်လၢကစၢ်အဂီၢ် ဒီးထါညါကတိၤတၢ်ဒီးပှၤနုာ်တၢ်ရှဲရှဲလဲဒုးနၢ်ပၢၢ်ပှၤန့ၣ်တက့ၢ်. တၢ်အးလီၤတၢ်ခဲလၢာ်ဆူနၤလၢကစၢ်အလၤကပီၤလီၤ. စံးဘၣ်ဖိမုၣ် သရၣ်မုၣ်ဂ့ၤတီနံလၢအဝဲဒၣ်ဟ့ၣ်မၤဘူၣ်မၤတီၢ် စ့ၢ်ကီးလၢတၢ်ထံၣ်ဝဲလၢတၢ်အလိၤ ဒီးပကစူးကါအံၤစ့ၢ်ကီး ကစၢ်သးဝဲ ဒ်မ့ၢ်ကစၢ်ဟ့ၣ်သးတၢ်လၢ် လၢတၢ်ဒ့တၢ်အူတၢ်သိၣ်လိဖိလံၤသ့ၣ်တဖၣ်အသိးန့ၣ် နကဆိၣ်ဂ့ၤအီၤ ဃုာ်ဒီးဖိခွါဖိ ဒီးဒီပုၢ်ဝဲၢ်ဒီးမိၢ်လၢအဘၣ်ထွဲဒီး ဒိၣ်ထီၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ပအးလီၤတၢ်ခဲလၢာ်ဆူနၤလၢယွၤအလၤကပီၤပၢပၢပှၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤတၢ်အဲၣ်ပှၤမူစီဆှံယွၤဧၢ, အၤမ့ၣ်. နလဲၤဟ့ၣ်မးဘၣ်အံသးစဲး အဝဲကသူမစၢ်ဟဲဝဲပကမၤတၢ်ပတၢ်လံ. ကဲ တဟါညါအံၤန့ၣ် ပဝဲသ့ၣ်တဖၣ် ပကမၤလိသကိးဝဲဒၣ်ကစၢ်အကလုၢ်ကထါ, တဟါညါအံၤကစၢ်အကလုၢ်ကထါလၢပကမၤလိအီၤဒီး ယနာ်သပှၢ်ကတၢၢ်လၢ ကမ့ၢ်ဝဲဒၣ်တၢ်သးခုဖးဒိၣ်လၢပဝဲသ့ၣ်တဖၣ်ပဂီၢ် ဖဲပမၤန့ၢ်ကစၢ်အကလုၢ်ကထါအံၤ, ယသးခုဒိၣ်မးစ့ၢ်ကီးလၢကစၢ်ဟ့ၣ်အကလုၢ်ကထါ လၢပကမၤလိဘၣ်ကစၢ်အကလုၢ်ကထါအဃိစ့ၢ်ကီးလီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 31 တုၤလၢ 38, တဟါညါအံၤပကမၤလိသကိးဝဲဒၣ်ကစၢ်အကလုၢ်ကထါ, လံာ်ယိၤဟၣ်အဆၢဖးဒိၣ် 8 အဆၢဖိ 31 တုၤလၢ 38, ဒ်မ့ၢ်တၢ်မၤလိကစၢ်အကလုၢ်ကထါအသိးန့ၣ်, ပဝဲသ့ၣ်တဖၣ် ပကအီၣ်ထီၣ်ဘျံးစီဆှံ ဒီးပဝဲသ့ၣ်တဖၣ်ပကဖးသကိး, ဒီးဒ်ကစၢ်ယွၤအသးစီဆှံနဲၣ်ပှၤအသိး, တနံၤညါအံၤတၢ်လၢပနၢ်ဟူန့ၣ် ပကမူထွဲ, မူထွဲဒီးကဲထီၣ်ပှၤအံသၣ်လၢကစၢ်အဂီၢ်တက့ၢ်. ယိၤဟၣ်အဆၢဒိၣ် 8 အဆၢဖိ 31 တုၤလၢ 38 ဖးကဲ, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး, သုမ့ၢ်ယပျဲၢ်ယဘီၣ်အနီၢ်အသံလီၤ. ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ဒီးအဝဲသ့ၣ်စံးဆၢအီၤ, ပဝဲဒၣ်အံၤ ပမ့ၢ်စီၤအၤဘြၤဟၣ်အချံအသၣ်, ဒီးပတကဲကုၢ်လၢပှၤတဂၤဂၤအစုပူၤနီတခီၣ်ဘၣ်. နစံးလၢတၢ်ကမၤထူၣ်ဖျဲးသုန့ၣ်မ့ၢ်ဒ်လဲၣ်. ဒီးယ့ၣ်ၡူးကတိၤဆၢအီၤ, ယစံးဘၣ်သုတီတီလိၤလိၤ, လၢကယဲၢ်ပှၤလၢအမၤတၢ်ဒဲးဘးန့ၣ်, မ့ၢ်တၢ်ဒဲးဘးအကုၢ်လီၤ. ဒီကုၢ်န့ၣ်တအိၣ်ဘၣ်လၢဟံၣ်ပူၤတဘိယူၢ်ဃီဘၣ်. မ့မ့ၢ်ဖိခွါန့ၣ်အိၣ်ဝဲတဘိယူၢ်ဃီလီၤ. မၤသးဒ်န့ၣ်ဒီး ဖိခွါမ့ၢ်မၤထူၣ်ဖျဲးသုဒီး သုကထူၣ်ဖျဲးနီၢ်နီၢ်လီၤ. ယသ့ၣ်ညါလၢသုမ့ၢ်စီၤအၤဘြၤဟၣ်အချံအသၣ်လီၤ. ဘၣ်ဆၣ်ဒီးသုဃုမၤသံယၤလီၤ. အဂ့ၢ်ဒ်အံၤ, ယကလုၢ်ယကထါတအိၣ်တဆိးဘၣ်လၢသုပူၤဘၣ်. တၢ်လၢယထံၣ်လၢယပၢ်အအိၣ်န့ၣ် ယကတိၤယဲ, ဒီးတၢ်လၢသုထံၣ်လၢသုပၢ်အအိၣ်န့ၣ် သုမၤသုဝဲလီၤ. တၢ်ဘျုးဒိၣ်မး လၢကစၢ်အကလုၢ်ကထါ လၢတဟါညါအံၤ ကတိၤတၢ်ဒီးပှၤ, ဒီးတၢ်ဂ့ၢ်အခိၣ်ဒ်ပဃုထၢကွၢ်, မ့ၢ်ဘျီဘျီဖဲမၤလိလံာ်စီဆှံဒီတဘျီအဂ့ၢ်အခိၣ်သ့ၣ်, ပမ့ၢ်တသ့ၣ်ညါထွဲစ့ၢ်ကီး, ကမ့ၢ်စ့ၢ်ကီးတၢ်တခါလၢကကဲထီၣ်တၢ်သးတမုာ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တဟါညါအံၤတၢ်ဂ့ၢ်အခိၣ်သီန့ၣ်အိၣ်ဒၣ်လၢလံာ်စီဆှံ 31 အပူၤလီၤ. ဃိး 31 တဲလဲၣ်, သုမ့ၢ်ယပျဲၢ်ယဘီၣ်အနီၢ်အသံ. အဃိန့ၣ် တဟါညါပကမၤလိသကိးတၢ်ဂ့ၢ်အခိၣ်တီ လၢမ့ၢ်ဒၣ်အပျဲၢ်အဘီၣ်အနီၢ်အသံ, အပျဲၢ်အဘီၣ်အနီၢ်အသံ. တၢ်လၢကစၢ်ယွၤန့ၣ် အဝဲဒၣ်တ့လီၤပှၤ ဒီးအူဒုးဝဲဒၣ်တၢ်သါလၢပပူၤ, ဆိကမိၣ်ကွၢ်နီၤ, ဒီးဆိၣ်ဂ့ၤဆိၣ်ဝါပှၤ, တနံၤညါအံၤ အဝဲဒၣ်တ့လီၤပှၤလၢပကမူလၢအလၤကပီၤအဂီၢ်လီၤ. ဘၣ်ဆၣ်တနံၤညါအံၤ ပဝဲလၢအမ့ၢ်ဒၣ် ယွၤအဖိလံၤသ့ၣ်တဖၣ် ပဝဲမ့မ့ၢ်လၢကစၢ်ယွၤအဂီၢ်န့ၣ် မၤသး, ပဝဲသ့ၣ်တဖၣ် ပအိၣ်မူအီၤဖျါလၢပမဲာ်တူၢ်မဲာ်ဆှးတၢ်သ့. အဃိလံာ်စီဆှံတတီၤသိၣ်လိပှၤဒ်လဲၣ်, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်. အခီပညီန့ၣ် မ့မ့ၢ်အပျဲၢ်အဘီၣ်န့ၣ် ကဘၣ်မ့ၢ်အပျဲၢ်အဘီၣ်လၢအသံအနီၢ်, အနီၢ်အသံအဂီၢ်န့ၣ်, တၢ်ဂ့ၤအဂီၢ်န့ၣ် မဲာ်ဆှးတဂ့ၤ. မ့မ့ၢ်လၢတၢ်ဂ့ၤအဂီၢ်န့ၣ် မဲာ်ဆှးတဂ့ၤ. မ့မ့ၢ်တၢ်အၢလၢဘၣ်မဲာ်ဆှးလီၤန့ၣ် မဲာ်ဆှး. အဂ့ၢ်ဒ်လဲၣ်, တနံၤညါအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤသးလီပှၤလၢ သုမ့ၢ်အိၣ်မ့ၢ်ဆိး လၢယကလုၢ်ကထါအပူၤ. တဟါညါပမၤလိကစၢ်ကလုၢ်ကထါန့ၣ်, စီၤမ်ပသုတအိၣ်လၢသရိာ်စိမိၤအပူၤတဂ့ၤ, မ်ပသုတအိၣ်လၢကၠိကရၢၢ်အပူၤတဂ့ၤ, မ်ပသုတအိၣ်လၢ Zoom meeting အပူၤတဂ့ၤ. ပတဲဒ်ဒီးယသ့ၣ်နီၣ်ထီၣ်, ယမါဟဲက့ၤပျးယၤတၢ်ဂီၤတဘ့ၣ် လၢပှၤရၤလီၤဒီးယဲနာ်က့လီၤ, ယထံၣ်ယဂီၤယဖုးဘၣ်သးဘျီတဲဒၣ်, နသးကွၢ်ဒီး တၢ်ခါအံၤနိး ဘျီယထံၣ်ယဂီၤစဲဃဲဒီး ကၤဃာ်ဒီးစ့ကညီဒီး နဲကထါဒီးကနၣ်, တဲသရၣ်တဂၤအံၤဒီး အဆှၢတၢ်ဘါသးကနၣ်မုာ်မး, သးမံမံတန့ၢ်န့ၣ် သးကနၣ်တၢ်စံၣ်တဲၤတဲလီၤတယုၢ်တယုၢ် တသးမံဘၣ်သးသးလီၤ. ဘျီယမါကွဲးလၢ H ယၤ, အံၤတၢ်ခါဒ်ဂၤတမ့ၢ်ဒံးဘၣ်, ဒီးကစၢ်အကလုၢ်ကထါဒ်ဝဲနၢ်ဒ်တဘၣ်မ့ၢ်ဝဲလၢ ပမံတန့ၢ်အဃိသတး ပယကဘၣ်ဟီမံသုဒ်, တနံၤညါဒ်ဂၤ ဘၣ်မတဘၣ်မၤကီယၤဒ်န့ၣ်တကတၢၢ်. စီၤတနံၤညါအံၤန့ၣ် ပဝဲသ့ၣ်တဖၣ်အံၤ ပှၤပာ်သူၣ်ပာ်သး, နာ်က့အဝဲဒ်တမ့ၢ်အီၤ ယွဲဒ်န့ၣ်ဘၣ် ယဆိကမိၣ်ဝဲဒၣ်လၢ ဘျီဘျီ depression မ့ၢ်အါတလၢဒီး အဝဲဒၣ် ကနၣ်ကစၢ်ကလုၢ်ကထါသ့ၣ်တဖၣ်အဃိ ပသးခုလၢပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢတၢ်ဖံးတၢ်မၤအါလၢထံကီၢ်တနီၤန့ၣ် အဝဲသ့ၣ်ဘါယွၤတချုးဘၣ်. ဘၣ်ဆၣ်ဖဲအဝဲသ့ၣ်ဟဲချုးဒီးကနၣ်ကစၢ်ကလုၢ်ကထါအိၣ်, ဒီပုၢ်ဝဲၢ်တနီၤနီၤလၢနီၣ်ဝ့ တနီၤလၢ Sweden တဲဒၣ်ကနၣ်တချုးဘၣ်, ဘါတချုးဘၣ်, ဘၣ်ဆၣ်မ့ၢ်ကတုၤဒီးကနၣ် ကနၣ်ဒီးမံဘၣ်သးဒ်န့ၣ်လီၤ. အဃိန့ၣ် အဝဲသ့ၣ်မံအရေးတကြီးဘၣ်, အရေးကြီးလၢကစၢ်ယွၤသုတမံအီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကမၤလိသကိးဝဲဒၣ် ကစၢ်အကလုၢ်ကထါန့ၣ် မဲာ်ဆှးလၢကစၢ်ယွၤအဂီၢ်တဂ့ၤ. အဂ့ၢ်ဒ်လဲၣ်, တနံၤညါအံၤပဝဲသ့ၣ်တဖၣ် ဒ်သိးပကကဲထီၣ်အပျဲၢ်အဘီၣ်အနီၢ်သံအဂီၢ် လံာ်စီဆှံတဲဒၣ်မနုၤလဲၣ်, ပကဘၣ်အိၣ်ဆိးလၢ ကစၢ်အကလုၢ်ကထါအပူၤန့ၣ်လီၤ. ပတဲဒၣ်သဲဒ်လီၤ. အါတက့ၢ်ပဝဲပထံပကီၢ်န့ၣ် တၢ်ခိၣ်ချၢသးခဲလၢာ်ခဲဆ့လီၤတမ့ၢ်ဧါ. ယထံၣ်ဒီးကလီၤဝါတဂၤ, ယတဲယဲ ယ favorite န့ၣ်မ့ၢ်ဒၣ် ညၣ်အုၣ်ထံလီၤ. အလါတဲဝဲဒၣ်သုအီၣ်ညၣ်အုၣ်ထံတခါဒၣ် နကွၢ် တၢ်လၢတၢ်သံန့ၣ်မတၤအီၣ်လဲၣ်, မ့ၢ်လီၤ. တၢ်သံမတၤဘၣ် တဲသုအီၣ်ညၣ်အုၣ်ထံခါမ့ၢ် သုပာ်ပသုတုၤအအုၣ်, အုၣ်မးတကးလဲၤထီၣ်, လဲၤထီၣ်မးတကးသုခီၣ်ထံးလၢအထံယွၤ, အဘျီမၤသုအီၣ်မ့ၤသုခိၣ်ဒူၣ်ဂ့ၤဒံးကစီဒီး ယကနၣ်ဝဲတၢ်တဲန့ၣ်မ့ၢ်အီၤလီၤကွၢ်. တၢ်အအုၣ်မးမတၤတအိၣ်နီတဂၤန့ၣ် တၢ်အသံအုၣ်မတၤအီၣ်လဲၣ် အိၣ်ဒီးဝဲပဲာ်ဝဲခူၣ်လီၤ. မ့မ့ၢ်ဝဲပှၤမ့ၢ် ပလဲၤအီၣ်နၢမူအါဒီး လၢန့ၣ် ကပျံၤအီၤဂဲၤဆၢထၢၣ်ဃ့လၢာ်လံ. ဝဲပှၤပအီၣ်ဘဲ အဃိန့ၣ် ဒီတကးဒံးဘၣ် တၢ်လၢကလီၤဝါထံကီၢ်န့ၣ် တၢ်အသူၣ်အပှံာ်အသး အကဖုန့ၣ် အဝဲသ့ၣ် တဲဝဲဒၣ်အဃၣ်အါ လီၤဝဲသ့ၣ်ဒီးဆၣ်ဖိကီၢ်ဖိ, ဝဲပှၤထံကီၢ်ဖိပှၤအီၣ်ဘဲ ဒီးပှၤအီၣ် တုၤလၢမြောက်ခြင်းခါအံၤလၢပတပျဲလိာ်စ့ၢ်ကီး, တနီၤနီၤအီၣ်ဆံးခြင်းခါ တနီၤနီၤအီၣ်ဝဲဒၣ်နွါခြင်းခါ ယလဲၤလၢပမီၤယီၤဘၣ်လၢနွါခြင်းခါ မ့မ့ၢ်ပဝဲတီဖံဒံး မ့မ့ၢ်တၢ်အုၣ်အံၣ်ခးဒ်သရၣ်ပနါဒိၣ်ဒီးတဲဝဲဒၣ်ဒ် ပတသ့ပစုစီစီဘၣ် အဂ့ၢ်ဒ်အံၤ ပဟးနၢဟးနၢအီၤမုာ်မး. အဃိန့ၣ် တနံၤညါအံၤ ပဝဲပှၤကညီသ့ၣ်တဖၣ် လီၤဆီဒၣ်ပဝဲပှၤစူၢ်က့ၤနာ်က့ၤတၢ် လီၤဆီဒၣ်တၢ်ဘၣ်ပာ်သူၣ်ပာ်သး, တနံၤညါအံၤကစၢ်ယွၤအဲၣ်ဒိးဝဲလၢအကလုၢ်ကထါ ပၢတၢ်လၢပပူၤ, ဒီးပအိၣ်လၢကစၢ်အကလုၢ်ကထါအပူၤ, ဘၣ်ဆၣ်ဖိပှၤန့ၣ် အါတက့ၢ်ပမၤပျီပျီန့ၢ်ကပသး, ဒီးပကွၢ်ကဒီး ဒ်သိးထံအကီၢ်န့ၣ် အဝဲသ့ၣ်သူဝဲဒၣ် tissue လၢတၢ်ဟးလီၢ်, မတၤမးတသူထံ ဝဲဝဲပသူ tissue လၢတၢ်အီၣ်တၢ်အီအကျး, ပထီပထးခိၣ် လၢန့ၣ်ပှၤထီပှၤခံ, အီ ယက့ၤစ့စါတၢ်ခါအိၣ်လီၤမး ပျီပျီခဲလၢာ်ခဲဆ့လီၤမးန့ၣ်, တကးဒံးဘၣ်သရၣ်အံၣ်စဲးဝါ, ပတကံၤသကိးလွံၢ်ဂၤန့ၣ် လီၤနံၤပာ်ဖှိၣ်ဖံးဒီးကွၢ်တုၤန့ၣ်, အဝဲလဲၤဝဲဒၣ်ပှၤဟးတၢ်ဟးလီၢ်တဘၣ်တၢ်, အဆံးတပံၢ်ဘၣ် tissue န့ၣ် နဟးမၤသးဒီး တစီကဲၣ်ဆီး, အဝဲဒၣ်ဟးဘျီအစီၣ်ထံခံပူၤခံပူၤ ကဘီယူၤပျီဒီးစီၣ်ထံခံပူၤ ကဘီယူၤပျီလၢအစီၣ်ထံတန့ၢ်န့ၣ် ကဲဝဲလဲၤဒၢထီၣ်ကီၢ်ထံ, အဘျီတဘျီဘျီ ကွၢ်တုၤမံဃ့အိၣ်အီၤထံန့ၣ် သရၣ်အံၣ်စဲးဝါ, ဒိယၤလၢပှၤအိၣ်ထံတပူၤ, ခဲနတၢ်ကဘၣ်လၢနသ့နခံတပူၤ, အဃိန့ၣ် တၢ်လၢန့ၣ်န့ၣ် ပှၤမၤတၢ်လၢ tissue လီၤ. စီၤယထံၣ်ဘၣ် အါတက့ၢ်တၢ်ခိၣ်ချၢအသးဒ်န့ၣ်လီၤ. ဒီးတကးဒံးဘၣ် မ့မ့ၢ် position ပှၤသးလီအဖးထီ, ပှၤသးလီဒၣ် high position, ဘၣ်ဆၣ်ဝဲပထံပကီၢ်န့ၣ် မ့မ့ၢ်တၢ်ဖးထီအပှ့ၤတဂ့ၤထဲသိးတၢ်မံၤညံၤတၢ်, မံၤညံၤတၢ်တခါအပှ့ၤဒိၣ်မးဒိၣ်အီၤ, တၢ်အံၤပထံပကီၢ်ခါအိၣ်လီၤလၢတၢ်ခိၣ်ချၢဖးဒိၣ် ဒီးတကးဒံးဘၣ် ပှၤထံကီၢ်န့ၣ် ပှၤကတီၤဝဲဒၣ်ထံကျိ, ဒ်သိးကဆှဲကဆှီ, ဝဲပှၤကညီသဝီန့ၣ် ထံကျိပာ်ဒ်သိးတၢ်ဟးလီၢ်လီၤ. အဝဲသ့ၣ်ကူၣ်တၢ်ဟးလီၢ်ဘျီ အမဲာ်ဒ် အပီၤန့ၣ်ဆီလီၤဝဲဒၣ်လၢတၢ်ဟးလီၢ်အပူၤ, အတၢ်စံးပျ့ၤနီၤ. အဃိန့ၣ် ပလဲၤလၢသဝီတဖျၢၣ်န့ၣ် ပတဲတၢ်မိၣ်ဟးပသးတၢ်လၢခံ ပျးဝဲလၢပျံၤမုၢ်ကျါကျါန့ၣ် နထီၣ်တၢ်လီၢ်ပျံၤမုၢ်ဟူတဟူ, အလါအစံးတဘ့ၣ်, အလါ, အဃိယစ့စါတၢ်တခါဒၣ်အံၤ, တၢ်အံၤဖးကီဝဲပတၢ်ခါအိၣ်လီၤတဲ အဘျီဘျီပှၤ ပှၤကတီၤပှၤထံကျိ ပှၤကတီၤ plastic ဝဲပတၢ်ထံကျိန့ၣ် ပှၤတလိၣ်တနီၤနီၤမးတခိၣ်နီၢ်စါတၢ်ဟးလီၢ်ပူၤ, ဘျီန့ၣ်ပၢန့ၣ်လီၤလၢအတၢ်ဟးလီၢ်ဒီးတၢ်စံးဘ့ၣ်. အဃိယတဲက့ၤထံထီၣ်က့ၤ ကွၢ်သ့ကၢ်သုခီၣ်စီစီနီၤ, ဘၣ်ဘျဲစိၤလဲၤကူကူကူထံလၢမၤစၢၤညီန့ၣ်အံၤ တၢ်ဘၣ်က့ၤသ့နခီၣ်ကၢ်နးလီၤနီၤ. အဃိန့ၣ် တနံၤညါအံၤပထံၣ်ဘၣ်နီၤ, ပှၤတိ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 လီၤကရၢၢ်, ပှၤဖိဖိဖိလီၤကရၢၢ်, မ့မ့ၢ်မၠီတမၤနီတဂၤ, အလီၤမၠီဒီးယွၤတသ့, ဒီးတကးဒံးဘၣ်ကျဲမုၢ်ခိၣ်သ့ၣ်တဖၣ်ဒီးပာ်တ့ၢ်ဝဲဆံးဆံးဖိ, အဃိန့ၣ် ယဆိကမိၣ်နီၤ, ပမၤလိဘၣ်တၢ်လၢအံၣ်စရ့လးအိၣ်, တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဝဲပသူ 1 အ့ကး, 2 အ့ကး, အဝဲသ့ၣ်သူဝဲဒၣ် dunam, 1 dunam, တၢ်လၢ 1 dunam န့ၣ် အလဲၢ်န့ၣ်အိၣ်ဝဲဒၣ် 2.5 acre နီၤ. အခီပညီန့ၣ် ပှၤကကဲဒိၣ်မုၢ်ဆါထဲလဲၣ်ထဲလဲၣ် ပှၤတဂၤန့ၣ် အဝဲသူဝဲဒၣ်ဟီၣ်ခိၣ်သ့ဒၣ် 3 dunam လီၤ. အခီပညီန့ၣ် 7 အ့ကးဘျဲၣ်ဘျဲၣ် 8 အ့ကးလီၤ. နသထ့ထဲလဲၣ်ထဲလဲၣ် ဟီၣ်ခိၣ်အါန့ၢ်န့ၢ်ဝဲတဟ့ၣ်နၤ ပကြၢးမၤလိတၢ်အဃိသတး အဝဲသ့ၣ်မ့ၢ်ဟုသၣ်ဖျါ လၢမ့ၢ်ပှၤသ့ၣ်တဖၣ်လၢမၤဟီၣ်ခိၣ်တၢ်ဖံးတၢ်မၤန့ၣ်လီၤ. အဃိပဝဲသ့ၣ်တဖၣ် တနံၤညါအံၤ ပမ့ၢ်ခိၣ်ချၢဒီးပှၤအဂၤ လၢတၢ်သိၣ်တၢ်သီတၢ်ဆဲးတၢ်လၤဘၣ်ဆၣ်, တနံၤညါအံၤလံာ်စီဆှံ နမၤခိၣ်ချၢတန့ၢ်ဘၣ်, နမၤခိၣ်ချၢလံာ်စီဆှံတန့ၢ်ဘၣ်, ကစၢ်ခရံာ်တဲဝဲဒၣ်တၢ်လိၤလိၤလီၤ တဲဒၣ်လဲၣ် ပှၤစူၢ်က့ၤနာ်က့ၤအီၤတဖၣ်န့ၣ် ကဘၣ်အိၣ်ဆိးလၢအကလုၢ်ကထါအပူၤ, သုမ့ၢ်အိၣ်လၢယကလုၢ်ကထါအပူၤမး သုမ့ၢ်ယပျဲၢ်ယဘီၣ် အနီၢ်အသံးသ့ၣ်တဖၣ်လီၤ. အဃိန့ၣ် တဟါညါအံၤ ပကမၤလိသကိး ကစၢ်အကလုၢ်ကထါ ဒ်တဟါညါအံၤပဖးဝဲဒၣ်အသိး လံာ်ယိၤဟၣ်အဆၢဒိၣ် 8 အဆၢဖိ 31 တၢ်ဂ့ၢ်တၢတထံၣ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ်သးလၢလံာ်စီဆှံပူၤန့ၣ်, တၢ်လၢအပျဲၢ်အဘီၣ်အနီၢ်သံးန့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤန့ၣ်လီၤ. ပကကွၢ်သကိးလံာ်ယိၤဟၣ် 1 ယိၤဟၣ်အဆၢဒိၣ် 5 အဆၢဖိ 1, ပကအိးထီၣ်သကိးလံာ် 1 ယိၤဟၣ်အဆၢဒိၣ် 5 အဆၢဖိ 1, ပကထံၣ်ဘၣ်ဝဲဒၣ် လံာ်စီဆှံတဲဝဲဒၣ်ဒ်လဲၣ် လၢပဝဲသ့ၣ်တဖၣ် ပကဖးသကိးတဲဝဲဒၣ်ဒ်လဲၣ်. ဖဲဒၣ်ပှၤလၢအနာ်လၢယ့ၣ်ၡူးမ့ၢ်ခရံာ် ကိးဂၤဒဲးန့ၣ် အိၣ်ဖျဲၣ်လံလၢယွၤလံ. ဒီးဖဲဒၣ်ပှၤလၢအအဲၣ်ပှၤမၤလိာ်ထီၣ်တၢ်တဂၤန့ၣ် အဲၣ်ပှၤလၢအဘၣ်တၢ်မၤလိာ်ထီၣ်လၢအီၤန့ၣ်စ့ၢ်ကီးလီၤ. အကိးမ့ၢ်န့ၣ် တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်လၢအၢၣ်လီၤတူၢ်လိာ်ခရံာ်လံန့ၣ် ကိးဂၤဒဲးဒ်ပမ့ၢ်အပျဲၢ်အဘီၣ်ကစီဒီ ဘၣ်ဆၣ်အနီၢ်အသံထံဒံးဘၣ်မလဲၣ်, တတုၤဒံးဘၣ်. ဒ်သိးပကကဲထီၣ်အပျဲၢ်အဘီၣ်အနီၢ်အသံအဂီၢ် ဒ်လံာ်စီဆှံသိၣ်လိပှၤလၢတၢ်မနုၤလဲၣ်, ပဘၣ်နာ်ယ့ၣ်ၡူးခရံာ်န့ၣ်လီၤ. ဖဲသုဃါ ယ့ၣ်ၡူးမ့ၢ်ခရံာ်သုထံၣ်ဧါ. ယ့ၣ်ၡူးခရံာ် လၢပှၤနာ်စီယ့ၣ်ၡူး အခီပညီန့ၣ် လံာ်မးသဲအဆၢဖးဒိၣ် 1 အဆၢဖိ 21 န့ၣ်သိၣ်လိပှၤဒ်လဲၣ်. အဝဲဒၣ်အုၣ်က့ၤခီၣ်က့ၤပှၤဂီၢ်မုၢ်လၢတၢ်ဒဲးဘး အပြစ်မှကယ်ချွတ်သူ ယ့ၣ်ၡူး အခီပညီန့ၣ်မ့ၢ်ဒၣ် မ့ၢ်ပှၤအုၣ်က့ၤခီၣ်က့ၤပှၤလၢတၢ်ဒဲးဘး, မ့မ့ၢ်ခရံာ်အီၤ ပကွၢ်ဖဲလံာ်မးသဲအဆၢဒိၣ် 16 အဆၢဖိ 16 ကဲ ပကဖးစၢကွၢ်စီၤပ့းတရူး အဝဲဒၣ်ပနီၣ်ဝဲဒၣ်ကစၢ်ခရံာ် လၢမ့ၢ်ဒၣ် ခရံာ်န့ၣ် အဝဲဒၣ် ဒုးနၢ်ပၢၢ်ပဝဲသ့ၣ်တဖၣ်ဒ်လဲၣ်. ပကွၢ်ဖဲလံာ်မးသဲအဆၢဖးဒိၣ် 16 အဆၢဖိ 16 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ကဲ ပမ့ၢ်ထံၣ်ပဖးသကိးတဲဒ်လဲၣ်. စီၤၡံမိၣ်ပ့းတရူးကတိၤဆၢတၢ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ခရံာ် ယွၤလၢအမူဝဲတဂၤအဖိခွါလီၤ. အခီပညီန့ၣ် ခရံာ်န့ၣ်မ့ၢ် ယွၤလၢအမူဝဲတဂၤအဖိခွါ, ဒီးအဃိန့ၣ် ပဝဲသ့ၣ်တဖၣ်အံၤ ကစၢ်ခရံာ် မ့ၢ်ကစၢ်လၢပအၢၣ်လီၤတူၢ်လိာ်လံအီၤအသိးန့ၣ် ပဝဲသ့ၣ်တဖၣ်ပဘၣ်သ့ၣ်ညါလီၤတံၢ်လီၤဆဲးအီၤ လၢပတၢ်စူၢ်တၢ်နာ်န့ၣ်လီၤ. ဒီးပကထံၣ်ဘၣ်တၢ်ဖဲန့ၣ် တဲဒၣ်လဲၣ် ပဘၣ်အိၣ်လၢတၢ်နာ်အပူၤ စီၤဘၣ်ဃးဒီးတၢ်နာ်အပူၤန့ၣ် တနံၤညါအံၤပကထံၣ်ဘၣ်တၢ်မနုၤလဲၣ် ပှၤလၢအနာ်ခရံာ်န့ၣ် မ့ၢ်ပှၤလၢအတူၢ်လိာ်ဝဲဒၣ် ခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. အဃိန့ၣ် ပကွၢ်ဖဲယိၤဟၣ်အဆၢဒိၣ် 1 အဆၢဖိ 20 န့ၣ် တဲဝဲဒၣ်ဒ်လဲၣ်. ယိၤဟၣ်အဆၢဖးဒိၣ် 1 အဆၢဖိ 20 လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ယိၤဟၣ်အဆၢဖးဒိၣ် 1 အဆၢဖိ 12 တဲဝဲဒၣ်ဒ်လဲၣ်. ဘၣ်ဆၣ်ဒီး ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိကမီၤ ဒ်သိးအကကဲထီၣ်ယွၤအဖိလီၤ. ဖဲန့ၣ်ပာ်တၢ်မနုၤလဲၣ်, ပှၤလၢအတူၢ်လိာ်ကစၢ်ခရံာ်, မ့ၢ်ဧါ, ပှၤလၢအတူၢ်လိာ်ကစၢ်ခရံာ်. အဃိလၢတၢ်စူၢ်တၢ်နာ်အပူၤန့ၣ် တၢ်မနုၤပာ်လဲၣ်, တၢ်တူၢ်လိာ်ခရံာ် ဒီးတကးဒံးဘၣ် စူၢ်က့ၤနာ်က့ၤအမံၤ. စရီ ပဝဲသ့ၣ်တဖၣ်လၢတၢ်နာ်အပူၤန့ၣ် တၢ်တူၢ်လိာ်ပာ်, တၢ်စူၢ်က့ၤနာ်က့ၤအမံၤပာ်. လံာ်ဖံလံးပံး အဆၢဖးဒိၣ် 2 အဆၢဖိ 9 န့ၣ် ပဝဲသ့ၣ်တဖၣ်လံာ်စီဆှံသိၣ်လိပှၤဒ်လဲၣ်. ပကကွၢ်ဒၣ် ဖံလံးပံးအဆၢဖးဒိၣ် 2 အဆၢဖိ 9 န့ၣ်တဲလဲၣ်. လံာ်ဖံလံးပံးအဆၢဖးဒိၣ် 2 အဆၢဖိ 9, မၤသးဒ်န့ၣ်ဒီး ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ် ကချံးလီၤအခီၣ်လၢယ့ၣ်ၡူးအမံၤ. ယ့ၣ်ၡူးအမံၤ ပဝဲသ့ၣ်တဖၣ်ပတူၢ်လိာ်အီၤတကးဒံးဘၣ်, ပစူၢ်က့ၤနာ်က့ၤအီၤဒီးမံၤယ့ၣ်ၡူးန့ၣ်, လၢမူခိၣ်အဖီလာ် ဟီၣ်ခိၣ်ဖီခိၣ် မံၤဂုၤဂၤလၢအုၣ်က့ၤခီၣ်က့ၤပှၤတသ့နီတဂၤဘၣ်ထဲ ယ့ၣ်ၡူးအမံၤ မ့ၢ်တၢ်လၢပဝဲသ့ၣ်တဖၣ် ပအၢၣ်လီၤတူၢ်လိာ်အီၤအဃိန့ၣ်, တနံၤအံၤပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ်, လံာ်ရိမ့ၤအဆၢဖးဒိၣ် 10 အဆၢဖိ 9 အီၤတဲဒၣ်ဒ်လဲၣ်. တၢ်တခါအံၤပသိၣ်လိဂၤကအိၣ်သၢဘျီလွံၢ်ဘျီယဲနီၤ. နမ့ၢ်အၢၣ်လီၤကစၢ်ခရံာ်လၢနထးခိၣ်, ဒီးနာ်လၢနသး, လၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံဒီး, နကတုၤလၢ တၢ်အုၣ်က့ၤခီၣ်က့ၤနၤလီၤ. အဃိန့ၣ် တနံၤညါအံၤ ပှၤလၢတၢ်နာ်အပူၤန့ၣ် တၢ်တူၢ်လိာ်ပာ်, တၢ်စူၢ်က့ၤနာ်က့ၤပာ်, ဒီးအဒိၣ်ကတၢၢ် တၢ်ဆီတလဲပာ်ဝဲဒၣ်န့ၣ်လီၤ. ပကွၢ်ဖဲလံာ်မၤတၢ်အဆၢဖးဒိၣ် 2, လံာ်မၤတၢ်အဆၢဖးဒိၣ် 2 အဆၢဖိ 38, ပကကွၢ်ကဒီးဖဲန့ၣ် ပကထံၣ်ဘၣ်တၢ်မနုၤမၤအသးလဲၣ်. ပှၤလၢအတူၢ်လိာ်ကစၢ်ခရံာ်သ့ၣ်တဖၣ်န့ၣ် အဝဲသ့ၣ်တၢ်ဆီတလဲမၤအသးဒီးတခါ, ကွၢ်, လံာ်မၤတၢ်အဆၢဖးဒိၣ် 2 အဆၢဖိ 38 တဲဒၣ်ဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတက့ၢ်, တဂၤတဂၤလၢယ့ၣ်ၡူးအမံၤ, လၢသုပျၢ်တၢ်ဒဲးဘးအဂ့ၢ်တက့ၢ်, ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. တနံၤညါအံၤ ပှၤလၢအစူၢ်က့ၤနာ်က့ၤကစၢ်ကိးဂၤဒဲးလၢအၢၣ်လီၤတူၢ်လိာ်ခရံာ်ဒီးတူၢ်လိာ်ဝဲန့ၣ် ဒိးန့ၢ်တၢ်မနုၤလဲၣ်. ယွၤအသးစီဆှံ ကစၢ်ခရံာ်တဲ ယပာ်တ့ၢ်သးစီဆှံ လၢသုဝဲသ့ၣ်တဖၣ်အပူၤန့ၣ်လီၤ. အဃိန့ၣ် တနံၤညါအံၤ တၢ်လၢတၢ်စူၢ်တၢ်နာ်န့ၣ် အပတီၢ်ဝဲဒၣ်သၢခါကွၢ် လၢကလီၤဝါကျိာ်စိၤရှဲတစဲး, တၢ်စူၢ်တၢ်နာ်န့ၣ် ကစၢ်ခရံာ်ဒုးဒိလီၤသုတၢ်စူၢ်တၢ်နာ်မ့ၢ်အိၣ်ထဲသိးဖဲလဲၣ်, တဘၣ်ချံ, တဘၣ်ချံန့ၣ် အီၣ်ကိၣ်လၢတၢ်ချံကျါန့ၣ် အဆံးကတၢၢ်တခါလီၤ. ဘၣ်ဆၣ်အဝဲအပတီၢ်အိၣ်သၢခါ, တၢတခါ လၢပဝဲသ့ၣ်တဖၣ်ပကမၤလီၤတံၢ်က့ၤ ပတၢ်နာ်ကစၢ်ခရံာ်န့ၣ် မ့ၢ်ဒၣ် belief, belief. ပကကွၢ်ဝဲဒၣ် ရိမ့ၤအဆၢဖးဒိၣ် 10 အဆၢဖိ 17 ဘၣ်ဃးဒီး belief, တၢ်နာ်တၢတပတီၢ်, ရိမ့ၤအဆၢဖးဒိၣ် 10 အဆၢဖိ 17 န့ၣ် တဲဝဲဒၣ်ဒ်လဲၣ်, တၢ်နာ်တၢတပတီၢ်, အဝဲပဘၣ်လဲၤခီဖျိကွၢ်န့ၣ်လီၤ. တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး တၢ်နာ်ဘၣ်ဃးဒီးတၢ်နၢ်ဟူ, ဒီးတၢ်နၢ်ဟူန့ၣ် ဘၣ်ဃးဒီးယွၤအကလုၢ်ကထါလီၤ. တနံၤညါအံၤ ဒ်သိးပကမၤန့ၢ်တၢ်နာ်အဂီၢ်န့ၣ် ပကဘၣ်နၢ်ဟူဝဲဒၣ် ယွၤအကလုၢ်အကထါလီၤ. အဃိပာ်သူၣ်ပာ်သးတနံၤညါအံၤ ပမ့ၢ်နၢ်ဟူတၢ်အဂုၤအဂၤ တဘၣ်ဆိကမိၣ်ဒံး တၢ်နာ်ကသူၣ်လီၤအသးလၢနပူၤတဂ့ၤ. ဟဲစိာ်ထွဲတၢ်ဖဲလဲၣ်, တၢ်သူၣ်ပျံၤသးဖုး တၢ်ကဒံကဒါ တၢ်ကိၢ်တၢ်ဂီၤလီၤ. နမ့ၢ်နၢ်ဟူကစၢ်အကလုၢ်ကထါလံဧါ. နမ့ၢ်နၢ်ဟူဒုးတၢ်အဆိကတၢၢ်တခါကဟဲနုာ်လီၤလၢနပူၤမ့ၢ်တၢ်မနုၤလဲၣ်, တၢ်နၢ်ဟူကစၢ်အကလုၢ်ကထါ, တၢ်နၢ်ဟူကစၢ်အကလုၢ်ကထါ ဘၣ်ဃးဒီးတၢ်နာ်လၢကဆီလီၤသးန့ၣ်လီၤ. အအံၤမ့ၢ်ဒၣ်တၢ်နာ်တၢပတီၢ်, နၢ်ဟူယွၤအကလုၢ်ကထါဒီးနာ်. ခံပတီၢ်တပတီၢ်လၢထီၣ်ဝဲဒၣ်အသီတဆီန့ၣ်မ့ၢ်ဒၣ် faith, faith စ့ၢ်ကီးပကိးလၢတၢ်မနုၤလဲၣ်, တၢ်နာ်လီၤ. ဘၣ်ဆၣ်အံၤတခါအပတီၢ်ထီထီၣ်တစဲး, မုၢ်ကၢၢ်တခါန့ၣ်ဝဲဒၣ် ပနၢ်ဟူကစၢ်အကလုၢ်ကထါဒီးပနာ်. မ့မ့ၢ် faith လီၤန့ၣ် အဝဲယီၢ်ထီၣ်တစဲး, ပကွၢ်ဝဲဒၣ်ဖဲ လံာ်မၤတၢ်အဆၢဖးဒိၣ် 6 အဆၢဖိ 5, တမ့ၢ်လၢယနီၤဖးတၢ်နာ်အပတီၢ်ဘၣ်နီၤ, တၢ်နာ်ဒ်ဂ့ၤလီၤ, တၢ်နာ်ကစၢ်ယ့ၣ်ၡူးခရံာ်ဂ့ၤလီၤ. ဘၣ်ဆၣ်ပထံၣ်ဘၣ်လၢဖဲ ဒ်သိးစီၤပီလူး မၤတၢ်အဆၢဖးဒိၣ် 6 အဆၢဖိ 5, ပကထံၣ်ဘၣ်ဒၣ်ဖဲတၢ်မနုၤလဲၣ်. လံာ်မၤတၢ်အဆၢဖးဒိၣ် 6 အဆၢဖိ 5 န့ၣ် စီၤပီလူးကဲ ဖးလဲၣ်တဲလဲၣ် ဒီးစီၤပြၤဃီၣ်, ဒီးစီၤနံၤကၤနီၣ်, ဒီးစီၤတံၤမီၣ်, မၢဖိတဖၣ်အမဲာ်ညါဒီးအဝဲသ့ၣ်ဘါထုကဖၣ် ဒီးပာ်စုလၢအလိၤလီၤ. စီၤပီပထံၣ်ဘၣ်ဝဲဒၣ် ပှၤဃုထၢဝဲဒၣ်တၢ်မနုၤလဲၣ်, ပှၤလၢအအိၣ်ဒီးတၢ်နာ်. စီၤတနံၤတၢ်နာ် ဒ်သိးစီၤပီလူး, စီၤစီလူးအဝဲဒၣ်လီၤတဲာ်ဝဲဒၣ်လၢကသ့ၣ်ခိၣ်, ဒီးနၢ်ဟူဝဲဒၣ်ကစၢ်, ဖဲကစၢ်တဲဝဲဒၣ် နထူးဘၣ်နီၢ်ခိၣ်ဆူနၤလဲၣ်. ဖဲန့ၣ်စီၤပီလူးတဲဒၣ်, ကစၢ်ဧၢ, စီၤစီလူးတဲဒၣ် နမ့ၢ်မတၤလဲၣ်. ယမ့ၢ်ပှၤလၢ နမၤကီမၤခဲအီၤ မ့ၢ်ယ့ၣ်ၡူးလီၤ. ဖဲန့ၣ် စီလူးအဝဲဒၣ်သ့ၣ်ညါလီၤဝဲဒၣ်တၢ်ကမၣ်တဘျီဃီန့ၣ်, စးထီၣ်ဖဲန့ၣ် အဝဲဃၣ်တရံးက့ၤအကျဲခဲလၢာ်ခဲဆ့, ဒီးအဝဲဒၣ်ကဲထီၣ်က့ၤပှၤနာ်ကစၢ်ခရံာ်, တၢ်ကီတၢ်ခဲသ့ၣ်တဖၣ်အိၣ်, ပှၤထီဒါက့ၤအီၤအိၣ်, အဒိၣ်ကတၢၢ် ပှၤလၢအဟ့ၣ်အီၤတၢ်ပျဲသ့ၣ်တဖၣ် က့ၤထီဒါဘၣ်ဆၣ်, အဝဲဒၣ်အတၢ်နာ်ခရံာ် မ့ၢ်တၢ်လၢ မ့ၢ်ဘၣ်ကီဘၣ်ခဲနာ်က့, အဝဲဒၣ်နာ်ကစၢ်လၢလၢပှဲၤပှဲၤ အအံၤတခါဒ်ပကိးလၢ faith. အဃိတနံၤညါအံၤန့ၣ် လၢပပူၤန့ၣ်အိၣ်ဒၣ် belief အဆင့်လီၤ. ကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အဆင့်လီၤ. မ့မ့ၢ်တၢ်တနံၤညါအံၤထီၣ်ထီထီၣ်လံဧါ. ပှၤထံၣ်ပှၤတဂၤအံၤမ့ၢ်ပှၤလၢအနာ်တၢ်ဒီးစီဆှံဝဲဒၣ်လံ. အဝဲဒၣ်ထီၣ်ဒၣ်တပတီၢ်လံ. တမ့ၢ်လၢပှၤတဂၤအံၤကက့ၤနောက်ဆုတ်နောက်ဆုတ်လၢၤဘၣ်. မ့မ့ၢ်တခီလၢကစၢ်ယွၤအဂီၢ် အဝဲဒၣ်ဟ့ၣ်လီၤတၢ်ခဲလၢာ်လံန့ၣ်လီၤ. အဒိၣ်ကတၢၢ်တခါ trust. အဃိပသးအံၤဒၣ်တၢ်သးအံၤထီဘိလီၤ trust and obey, စူၢ်အီၤ. ပီၣ်ထီၣ်ခံလၢတၢ်မနုၤလဲၣ်, နာ်အီၤ. အအံၤတခါဒ်လၢာ်လီၤ, စူၢ်အီၤ, နာ်အီၤ. ပကထံၣ်ဘၣ်ဒၣ်ဖဲလံာ်ဒၤနံးယ့လးအဆၢဖးဒိၣ် 3, အဆၢဖိ 17 တုၤလၢ 18, ဒၤနံးယ့လး အဆၢဖးဒိၣ် 3 အဆၢဖိ 17 တုၤလၢ 18. တၢ်ဂ့ၢ်တခါအံၤ ပနၢ်ဟူဒၣ်ကဒဲကဒဲလီၤ. ဘၣ်ဆၣ်တနံၤအံၤ ပဝဲသ့ၣ်တဖၣ် သုတမ့ၢ်ထဲပနၢ်ဟူတဂ့ၤ ပကဘၣ်ကဲထီၣ်စ့ၢ်ကီး စိၤဆၢကတီၢ်ဒၤနံးယ့လး, စီၤမ့ၡး, စီၤၡဒြး, စီၤအဘ့းဒၤနကိးသ့ၣ်တဖၣ် လၢမ့ၢ်ပှၤသ့ၣ်တဖၣ်လၢအုၣ်သးအဂီၢ်လၢကစၢ်ယွၤအဂီၢ်ဒူဒူဘူးဝဲဒၣ်လီၤ. ကဲ ပမ့ၢ်ထံၣ်ပကဖးကွၢ် လံာ်ဒၤနံးယ့လး အဆၢဖးဒိၣ် 3 အဆၢဖိ 17, 18, အဝဲတဲဝဲပဝဲသ့ၣ်တဖၣ်ဒ်လဲၣ်. ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤ ဒီးမ့ၣ်အူကဲၤအဖၣ်ကပူၤသ့, ဒီးကမၤပူၤမၤဖျဲးပှၤလၢနစုပူၤလီၤ. စီၤပၤဧၢ, မ့တမ့ၢ်ဘၣ်ဒ်န့ၣ်ဒီးသ့ၣ်ညါ, စီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်, ဒီးပတဘါဘၣ်နတၢ်ဂီၤထူလၢနပာ်အီၤန့ၣ်ဘၣ်. တနံၤအံၤသုကနၣ် အဝဲသ့ၣ်မံသံအီၤ, ကဆီတလဲအတၢ်နာ်, မံလီၤဘၣ်လၢမ့ၣ်အူပူၤနာ်က့ဘၣ်မလဲၣ်, မ့မ့ၢ်တၢ်ဂီၤတၢ်ဖီၣ်ဒ်ဘၣ်မလဲၣ်, ပတမၤဆူၣ်မၤဆဲးပသး, အခီပညီပမ့ၢ်တဲတီတီ, ဒီးလၢဘၤဘူလိၣ်ဒီတဝ့ၢ်န့ၣ် ပှၤစူၢ်က့ၤနာ်က့ၤကစၢ်ယွၤအိၣ်ဒၣ်ပှဲၤဂၤလီၤလဲၣ်. ဖျါဒၣ်သၢဂၤလီၤ. စီၤဒၤနံးယ့လးအိၣ်လၢတၢ်ဖီခိၣ်န့ၣ်, စီၤပ့းပထံၣ်ဘၣ်ဝဲဒၣ်, တဲဝဲဒၣ်ကစၢ်ဧၢ, မ့ၣ်အူတခါအံၤဒ်မတၤမးထဲက့ၤထီၣ်ဘၣ်ပသ့ၣ်ညါ, ဒီးစီၤပၤမ့ၣ်အူဒၣ်ပှၤလၢအလဲၤပၢနုာ်မ့ၣ်အူတခါအံၤဒၣ် သံကိးဂၤဒဲးလီၤ. မ့ၣ်အူပျံၤဘၣ်သံလီၤ. ဘၣ်ဆၣ်ပှၤလၢအစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် တၢ်ကီတဝဲၢ်အိၣ်, တၢ်လီၤပျံၤတဝဲၢ်အိၣ်, ဘၣ်ဆၣ်အဝဲသ့ၣ်သ့ၣ်ညါတခါ ပကစၢ်လၢပဘါအီၤန့ၣ် မၤပူၤမၤဖျဲးပှၤသ့မ့ၢ်တသ့လဲၣ်. သ့ဘၣ်ဆၣ် မ့ၢ်တမၤဝဲစ့ၢ်ကီး ပဝဲ မ့မ့ၢ်တၢ်ဂီၤတၢ်ဖီၣ်ဒ်ဘၣ်မလဲၣ်, တမ့ၢ်ကစၢ်ယွၤအဃိ ပတဘါဘၣ်, ပမံဘၣ်သံလၢပကစၢ်အဂီၢ်ဘၣ်မလဲၣ်. ပသံဘူး, အခီပညီန့ၣ် မၤထူရၤသ့ၣ်တဖၣ်. အဃိသတးန့ၣ် တၢ်လၢမၤထူရၤန့ၣ် မ့ၢ်ပှၤသံလၢကစၢ်ယွၤအဂီၢ်လီၤ. ပှၤသံလၢပှၤအဂီၢ်န့ၣ် ပှၤတကိးမၤထူရၤနီတဘျီဘၣ်. ပှၤကိးဒၣ်ပှၤဒူပှၤဃိၤလီၤ. သုတၢ်ကမၣ်နီၤ. တၢ်လၢမၤထူရၤန့ၣ် အိၣ်လၢလံာ်စီဆှံပူၤန့ၣ် ပှၤသံလၢကစၢ်ယွၤအဂီၢ်လီၤ. ပှၤအဂၤတမ့ၢ်မၤထူရၤနီတခါဘၣ်. အဃိန့ၣ် တနံၤအံၤ တၢ်နာ်အိၣ်ဝဲဒၣ်သၢပတီၢ်အဃိန့ၣ်, ဃိးသးသၢသွါအံၤဒ်တနံၤညါအံၤ ပတနီၤဖးလၢ နဲဒ်နိၣ်လၢပလဲၤတီၢ်ပတနီၤဖး, နဘၣ်ခါတၢ်သၢသွါလၢာ်, နဘၣ်ထီၣ် believe, believe ဘျီ faith, faith ဘျီ trust, သၢခါလၢာ်, ဒ်သိးပဝဲသ့ၣ်တဖၣ် ပကဒိၣ်တုာ်ခိၣ်ပှဲၤ လၢ အပျဲၢ်အဘီၣ်အနီၢ်သံန့ၣ် မ့ၢ်ပှၤလၢအနာ်ကစၢ်ယွၤလၢလၢပှဲၤပှဲၤလၢလၢကစၢ်ယွၤအဂီၢ်န့ၣ်ဘၣ်မလဲၣ်, တဂုၤက့ၤလီၢ်ခံနီတဘျီဘၣ်, နၢ်ဟူကစၢ်အကလုၢ်ဒီးနာ်ဝဲဒၣ်, မ့ၢ်လၢကစၢ်အဂီၢ်န့ၣ်အဝဲသ့ၣ် မ့ၢ်ဘၣ်ညိကွံာ်တၢ်ခဲလၢာ်, ညိကွံာ်အဒိၣ်ကတၢၢ် မ့ၢ်ဘၣ်ညိကွံာ်အသးသမူဒၣ်လဲာ်ဘၣ်မလဲၣ်, အဝဲသ့ၣ်မ့ၢ်ဘၣ်နာ်ကစၢ်ဂၤဒ်ဘၣ်မလဲၣ်, တနာ်ဘၣ် ထဲဒၣ် တၢ်အုၣ်က့ၤခီၣ်က့ၤကစၢ်အိၣ်ဒၣ်ဒီး ယွၤ လၢပှၤလၢအတ့လီၤပှၤ, ဒီးမ့ၢ်ဝဲဒၣ် ယ့ၣ်ၡူးခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤပှၤကိးဂၤဒဲး လၢအစူၢ်က့ၤနာ်က့ၤအီၤလီၤ. အဃိ အပျဲၢ်အဘီၣ်အနီၢ်သံတၢတခါ, ဒီးယဆိကမိၣ်တၢ်ညါပမၤလိဘျီ ပကကဲထီၣ်သကိးတၢ်မနုၤလဲၣ်, အပျဲၢ်အဘီၣ် တမ့ၢ်လၢအပျဲၢ်လၢအဘီၣ်စၢ်ဘၣ်နီၤ, ဘီၣ်ဘီၣ်ညီညီဟိဒ်န့ၣ်စၢ်တမ့ၢ်ဘၣ်, အပျဲၢ်အဘီၣ်လၢမ့ၢ်ဒၣ် အနီၢ်အသံ, တမ့ၢ်ဝဲဒၣ် ပီၣ်ပီၣ်ပါပါ တမ့ၢ်ဒၣ်ပှၤလၢအိၣ်မူဝဲဒၣ်လၢကစၢ်အဂီၢ် လၢ အန့ၣ် အဆ့ၣ်န့ၣ်ယၤစၢ်တမ့ၢ်ဘၣ်, အအံၤခါဒ်မ့ၢ်ဒၣ် အပျဲၢ်အဘီၣ်အနီၢ်သံလၢကစၢ်ခရံာ်သးလီဝဲဒၣ်န့ၣ်လီၤ. ကဲ ပကကွၢ်တၢ်ဘၣ်ထွဲကဒီးလီၤ. မုၢ်ကလံာ်စီဆှံလၢပဖးလံ ယိၤဟၣ်, ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ဂ့ၢ်ခံခါတခါန့ၣ်, တၢ်လၢအပျဲၢ်အဘီၣ်အနီၢ်သံ ပဝဲသ့ၣ်တဖၣ်, ယမ့ၢ်ပၢနုာ်ပဝဲသ့ၣ်တဖၣ် သုကဲးမ့ၢ်သုတကဲးလဲၣ်. ကဲးန့ၣ်, ပှၤကညီဒၣ် နပၢနုာ်လီၤသးလၢကစၢ်ခရံာ်ပျဲၢ် လၢကဲးမးကဲး အိၣ်မူတထီၣ်ဘးလၢလီၢ်ခံလီၤ. အဃိသးစၢ်ရၤတဲဒၣ်လဲၣ်, ယဲမ့ၢ် ယတမၤထီဒါကစၢ်ယွၤတၢ်ဘၣ်သးနီတခါ ယမၤဒၣ်တၢ်ဘၣ်ယသးခဲလၢာ်လီၤ. ဒီးတၢ်နကနၣ်ပတမၤသးကလိာ်နာ်က့တလိၣ်ဘၣ်ကွၢ်. တဲယတမၤထီဒါကစၢ်ယွၤတၢ်ဘၣ်သးနီတခါဘၣ်နာ်က့ ယမၤဒၣ်တၢ်ဘၣ်ယသးခဲလၢာ်လီၤ. စံးဒီးအဝဲအခီပညီန့ၣ်အိၣ်ဒၣ် မၤဒၣ်အတၢ်ဘၣ်အသးလီၤ. အဃိန့ၣ် ပဝဲသ့ၣ်တဖၣ် တၢ်လၢအပျဲၢ်အဘီၣ်အနီၢ်သံသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢမၤဝဲတၢ်တီတၢ်လိၤန့ၣ်လီၤ. ကွၢ်ဖဲ 1 ယိၤဟၣ်အဆၢဒိၣ် 2 အဆၢဖိ 29, 1 ယိၤဟၣ်အဆၢဖးဒိၣ် 2 အဆၢဖိ 29, ပကထံၣ်ဝဲဒၣ်လၢလံာ်စီဆှံပူၤတဲဝဲဒၣ်လီၤတံၢ်လီၤဆဲးလီၤ. 1 ယိၤဟၣ်အဆၢဖးဒိၣ် 2 အဆၢဖိ 29 န့ၣ်, ကဲ ပမ့ၢ်ထံၣ် ပကဖးသကိး, 29 န့ၣ်တဲဒ်လဲၣ်. သုမ့ၢ်သ့ၣ်ညါလၢအဝဲဒၣ်မ့ၢ်တၢ်တီတၢ်လိၤဒီး, သုသ့ၣ်ညါလၢကယဲၢ်ပှၤလၢအမၤတၢ်တီတၢ်လိၤတဂၤလၢ်လၢ်န့ၣ်, အိၣ်ဖျဲၣ်လၢအီၤလီၤ. ပှၤလၢအမၤတၢ်တီတၢ်လိၤလၢကစၢ်ယွၤအဂီၢ်. စီၤတနံၤညါအံၤ, ပဝဲသ့ၣ်တဖၣ်တုၤ တၢ်သကဲးပဝးလီၤတိၢ်လံန့ၣ်, တနံၤညါအံၤပှၤတဂၤန့ၣ်, နဃုက့ၤ အဝဲဒၣ်တၢ်နာ်ဒိၣ်လၢၤဘၣ်. စီၤတနံၤညါအံၤ ပဝဲသ့ၣ်တဖၣ်လၢကစၢ်ယွၤအဂီၢ်န့ၣ်, မ့ၢ်ပပာ်သူၣ်ပာ်သးလၢတၢ်ဂ့ၢ်တခါအံၤဧါ, အပျဲၢ်အဘီၣ်အနီၢ်သံး, အဝဲသ့ၣ်အိၣ်မူလၢတၢ်မနုၤလဲၣ်, တၢ်တီတၢ်လိၤ လၢအတၢ်ဘၣ်ထွဲဒီးပှၤကိးဂၤဒဲးန့ၣ်လီၤ. အဃိန့ၣ် ပဖုသရၣ်ဒိၣ်မူလၢာ် တဲတၢ်ကတိၤတခါ, အံၤဘၣ်သ့ၣ်သ့ၣ်ပတနၢ်ဟူယံာ်လံ. တဲဒၣ် လံာ်မ့ၣ်အူတကိးစးထီၣ်လဲၤတၢ်တခါန့ၣ်, ပထမဒ်သိး ဟိၣ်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  ဒီးလဲၤ, အစးလဲၤယံာ်ဒီးလီၤသိး ဟိၣ်ဟိၣ်မဟိၣ်ဟိၣ် ဟိၣ်ဟိၣ်မဟိၣ်ဟိၣ် ဟိၣ်ဟိၣ် ကမ့ၢ်ဒ်သိး ပကီၢ်ပယီၤလံာ်မ့ၣ်အူလီၤ. ယဆိကမိၣ် ယဆၢပသ့ၣ်တၢ်ဘါဒီနံၤတၢ်ဘှံးပသ့ယသး, ပကီၢ်ပယီၤလံာ်မ့ၣ်အူ ပှၤညီထံကီၢ်လံာ်မ့ၣ်အူန့ၣ် နပာ်လီၤယသးန့ၣ် အိၣ်ဒၣ်တၢ် ယဆိကမိၣ် တၢ်ပဘၣ်လဲၤတြီတၢ်သးလၢ Monday စီၤ, သရၣ်သကိးလၢဆ့ကၤ duty လီၤ. ယတဲန့ၣ်ဆိ ယကလဲၤမံလၢသိလ့ၣ်ဖီခိၣ်နီၤ, မ့ၢ်တၢ်ငါကနၣ်, န့ၣ် အထူတွဲစီၤ, မ့ၢ်စီၤ, နလဲၤထီၣ်လံာ်မ့ၣ်အူတကိးအဖီခိၣ်တၢ် နသးမံန့ၢ်န့ၢ်သးသး, လံာ်မ့ၣ်အူတခိၣ်ခိၣ်တကလုာ်နၤန့ၣ်, ယဲယစ့ၢ်နီၤဘၣ်လၢယသရၣ်ကဲကပၤ, သရၣ်ကဲဖဲဖျၢၣ် ယကွၢ်ကတၢ်နံၤထီၣ်လီၤယၤ, နီၢ်ဟူညါကလူၤကလူၤတၢ်ယဲဒၣ်ယိၣ်လီၤဒ်ယဖျီၣ်လၢ အဝဲဖဲဖျၢၣ်န့ၣ် အိၣ်ဘှံးတချုးအိၣ်သါတချုးလၢဒီး, ဃ့ကဒံဃ့ကဒါယသးမံန့ၣ် ယမံက့ၤတချုးဒီတရ့လၢယကွၢ်လီၤပှၤဖဲဖျၢၣ်ဒီးပှၤခိၣ်လီၤတဂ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 ၤန့ၣ် နဒီးလံာ်မ့ၣ်အူနသးမံန့ၢ်သး နဘၣ်လီၤထဲနကလီၤတဲာ်, နဘၣ်ကၠီဃာ်တၢ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကမ့ၢ်ဟိၣ်ဟိၣ်မဟိၣ်ဟိၣ်အဖှဲးလံာ်မ့ၣ်အူန့ၣ်တခါ, တမ့ၢ်ဟိၣ်ဟိၣ်, အဘျီတဲမံတၢ်သုလၢဘူၣ်တၢ်ဘျီန့ၣ် လံာ်မ့ၣ်အူတခိၣ်န့ၣ်တီၢ်လီၤ မဟိၣ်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 ဘျီတုၤဒ်န့ၣ်စ့ၢ်, အဘျီန့ၣ်တဲဒၣ်ဒ်လဲၣ် ပှၤတနီၤနီၤန့ၣ် စးထီၣ်အတၢ်အိၣ်မူန့ၣ် ဟိၣ်ဘၣ်ဟိၣ်လီၤ. စူၢ်က့ၤနာ်က့ၤတၢ် သီသီခါဘါယွၤဆူၣ်မးဆူၣ်, တၢ်ဆီၣ်သနံးအိၣ်ထဲလဲၣ် ရ့ဒီးကစၢ်ယွၤမုာ်မးနၤ နတထံၣ်လီၤဟိၣ်လီၤဖျဲၣ်နီတဘျီဘၣ်, ဘၣ်ဆၣ် ကဲအစူၢ်ကတၢၢ်နာ်တၢ် သဘၣ်ထီၣ်ယဲၢ်နီၤဘျီန့ၣ် ကဘၣ်အတၢ်နာ်ကဘၣ်ဒ်စဲး ယံာ်ဘျီအဝဲကဒံကဒါထီၣ်ဘျီ, မ့ၢ်အီၤတမ့ၢ်အီၤ ကစၢ်ယွၤတဲတၢ်တခါ, ဟိၣ်ဟိၣ်မဟိၣ်ဟိၣ်နုာ်လီၤလံ, မ့မ့ၢ်တမ့ၢ်အီၤလဲၣ် တၢ်တခါအံၤဘၣ်မၤကမၣ်ဘၣ်လဲၣ် ခီဖျိအထဲမ့ၢ်ကစၢ်ယွၤအဲၣ်ပှၤကစီဒီးအလံာ်မ့ၣ်အူသီၣ်ဒီး ဟိၣ်ဟိၣ်မဟိၣ်ဟိၣ်လံ လၢခံဘျီန့ၣ် လဲၤတုၤလၢအကတၢၢ်ဘျီန့ၣ် အဝဲဒၣ်ဆါဝဲဘူၣ်တၢ်လၢမဟိၣ်မဟိၣ်မဟိၣ်အဖှဲးလီၤ. ဘျီဘၣ်မနုၤလဲၣ် တၢ်လၢကစၢ်ယွၤတဂၤအံၤန့ၣ် အိၣ်ဖျါလဲၣ်ဒ်န့ၣ်စ့ၢ် တနီၤနီၤလဲၤထီၣ်လံာ်စီဆှံကစၢ်ယွၤဟါမၢ်အိၣ်ဖီ, အဃိန့ၣ် တနံၤအံၤန့ၣ် ဘၣ်ပာ်သူၣ်ပာ်သး တဘၣ်ပာ်ဝံၤလၢမဟိၣ်မဟိၣ်မဟိၣ်အဖှဲးန့ၣ်, ဒ်နစးထီၣ်ဟိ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 ၣ်န့ၣ်ဘၣ်မနုၤလဲၣ်, လဲၤတုၤလၢအကတၢၢ်, အဂ့ၢ်ဒ်လဲၣ် တနံၤညါအံၤ ကစၢ်ယွၤအဖိအလံၤ ဒ်သိး 1 ယိၤဟၣ်အဆၢဖးဒိၣ် 2 အဆၢဖိ 29 န့ၣ်သိၣ်လိဘၣ် ယွၤမၤတၢ်တီတၢ်လိၤအဃိန့ၣ် ပှၤလၢအအိၣ်ဖျဲၣ်လၢခရံာ်န့ၣ်ဘၣ်မနုၤလဲၣ်, မ့ၢ်ပှၤလၢအပိာ်ထွဲခရံာ်အခံလၢအမၤတၢ်တီတၢ်လိၤန့ၣ်လီၤ. အဃိတနံၤအံၤထံကီၢ်တဘ့ၣ်တတီဘၣ်, တနံၤအံၤနထံၣ်ပှၤတတီသ့ၣ်တဖၣ်အိၣ်ဘၣ်ဆၣ်တဘၣ်ပိာ်အခံတဂ့ၤ, ဖဲပှၤဆါဝဲဒၣ်လံာ်လၢ်ကုၢ်သ့ၣ်တဖၣ်အခါန့ၣ် doctor မတၤတဂၤလဲၣ်န့ၣ်, Doctor Sidney Newton Bridgman မံၤကဖးထီက့ Sidney Newton Bridgman အဝဲဒၣ်လဲၤကွၢ်ဒီးလၢကပလံၤကုၢ်သ့ၣ်တဖၣ်အကျါန့ၣ်, လဲၤတုၤလၢကပလံၤသးစၢ်တဂၤ, တဲဒၣ်နၤ, ယမ့ၢ်ပှ့ၤက့ၤနၤ, နအၢၣ်လီၤယၤ လၢနကအိၣ်မူတီတီလိၤလိၤလၢယဂီၢ်ဧါ, ခီဖျိယပှ့ၤက့ၤနၤအဃိ, ကုၢ်တဂၤကွၢ်ဒီးအမဲာ်တဲအီၤဒ် နပှ့ၤယၤဂ့ၤ, နတပှ့ၤယၤဂ့ၤ, ယဲယတၢ်အိၣ်မူန့ၣ် ယဘၣ်အိၣ်မူဒၣ်တီတီလိၤလိၤလီၤ. ဟါ, သရၣ်ဖးဒိၣ်တဂၤသဘီကၢ်, တၢ်လၢပှၤကညီတၢ်အိၣ်မူန့ၣ် ကဘၣ်မ့ၢ်ဒ်န့ၣ်, တမ့ၢ်လၢပကျေးဇူးအိၣ်အဃိ, ကျေးဇူးရှင်အဃိ ပဝဲသ့ၣ်တဖၣ် ပအိၣ်မူလၢအဂီၢ်တီတီလိၤလိၤဘၣ်. ပှၤကိးဂၤဒဲးအဂီၢ် ပကဘၣ်အိၣ်မူဝဲဒၣ် တီတီလိၤလိၤန့ၣ်လီၤ. ပတဲတၢ်တီတၢ်လိၤန့ၣ် တဘၣ်လဲၤမံၤအီၤဒီးဟီၣ်ခိၣ်အတၢ်ကတိၤ လၢမ့ၢ်လီမံန့ၢ်အီၣ်ခဲလၢာ်တဂ့ၤ. ပတဲတၢ်ခဲန့ၣ် ဘၣ်ဃးဒီးနီၢ်သး တဘၣ်ဃးဒီးနီၢ်ခိဘၣ်. တၢ်လၢလီမံန့ၢ်အီၣ်ခဲလၢာ်န့ၣ် ဘၣ်ဃးဒီးနီၢ်ခိ, နီၢ်သးန့ၣ် နလီတန့ၢ်ဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် သရၣ်ဖးဒိၣ်တဂၤဒ်အဝဲဒၣ် တဲဝဲတၢ်ကတိၤတခါလၢသးထံၣ်ဒီးကပလံၤတဂၤန့ၣ်ဒ် သးမၤန့ၢ်တၢ်မၤလိဖးဒိၣ်လီၤ. နပှ့ၤယၤဂ့ၤ, နတပှ့ၤယၤတဂ့ၤ, ယဲဒ်ယကဘၣ်အိၣ်မူဒၣ် တီတီလိၤလိၤန့ၣ်လီၤ. အဃိန့ၣ် ပကကွၢ်စ့ၢ်ကီး အ့းဖ့းစူးအဆၢဖးဒိၣ် 6, အဆၢဖိ 8, အ့းဖ့းစူးအဆၢဖးဒိၣ် 6, အဆၢဖိ 8 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, ဒ်ပမၤလိလံာ်စီဆှံအသိးန့ၣ် နလဲၤကၠီၣ်ဘၣ်ဖံး, လံာ်စီဆှံတဲနၤဒ်လဲၣ် နမၤမၤဒ် မၤမူဒၣ်ဒ်လီၤ. အ့းဖ့းစူးအဆၢဖးဒိၣ် 6, ဆၢဖိ 8 န့ၣ်တဲဒၣ်ဒ်လဲၣ်, အဂ့ၢ်ဒ်အံၤ, သုသ့ၣ်ညါလၢ ဖဲဒၣ်ပှၤလၢအမၤတၢ်ဂ့ၤ, ပှၤကုၢ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, ကန့ၢ်ဘၣ်တၢ်လၢကစၢ်အပူၤ ဒ်အမၤတၢ်အသိးလီၤ. လၢကစၢ်ယွၤအမဲာ်ညါဒ်န့ၣ် ဒ်နမၤတၢ်အသိးလီၤ. အခီပညီန့ၣ် တနံၤအံၤနမၤမ့ၢ်လိၤ, နတၢ်အလိၤသ့ၣ်တဖၣ်အံၤ နမ့ၢ်မစါကုၢ်, နမ့ၢ်မစါပှၤအိၣ်လၢတၢ်လီၢ်ဖဲလဲၣ်ဖဲလဲၣ်ဂ့ၤန့ၣ် ပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ် လၢသ့ၣ်ညါပကစၢ်တၢ်မ့ၢ်တၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢကစၢ်အဂီၢ် ပမၤတၢ်ထဲလဲၣ်လံလဲၣ်. လၢတၢ်တီတၢ်လိၤအဂီၢ် ပဝဲသ့ၣ်တဖၣ် ပဂဲၤဆၢထၢၣ်ဒ်ကစၢ်ကစားထဲလဲၣ်လံလဲၣ်. Conference တဘျီ, သရၣ်သမါ conference န့ၣ် လံာ်စီဆှံကၠိသရၣ်တဂၤန့ၣ် ပှၤဟ့ၣ်ဒၣ်လါလဲ 3000 လီၤ. ဖဲန့ၣ်အခါ ပှၤဟ့ၣ်လါလဲ 3000 န့ၣ် သရၣ်သမါသ့ၣ်တဖၣ်အိၣ်ဖှိၣ်ဝဲဒၣ်, ဒီးလံာ်စီဆှံကၠိသရၣ်ဒီတဂၤညါဒီး လံာ်စီဆှံကၠိခိၣ်ဒီတဂၤညါ ဖံးလီၤ 3000 ကၢ်, အဃိပက့ၤအါထီၣ် 5000, ဖဲလီၤသရၣ်လၢကဲလံာ်စီဆှံကၠိခိၣ်တဂၤန့ၣ် တၢ်ယဖးဘူးအဂ့ၢ်န့ၣ် တဲဝဲဒၣ်, သုသးတိသးလၢ်ကန့ၣ် သးသးခုမး, ဘၣ်ဆၣ်တဘၣ်တိဒံး အဂ့ၢ်ဒ်လဲၣ်, ကစၢ်ယွၤလၢအမၤတၢ် free, ကစၢ်ယွၤလၢအဟ့ၣ်ယၤ free, အဟ့ၣ်ယၤတၢ်ခဲလၢာ်တုၤလၢတၢ်အုၣ်က့ၤခီၣ်က့ၤ, လၢအဟ့ၣ်ယၤခီလီလီၤန့ၣ်, လၢအဂီၢ်ယတအိၣ်မူဘၣ်လၢတၢ်ဟ့ၣ်ဆၢက့ၤအီၤလၢတၢ်အဂ့ၤကတၢၢ်န့ၣ်, တနံၤညါအံၤ ယသးတမံဘၣ်အဃိ သုသးတိန့ၢ်ယၤလၢ်ကတဘၣ်တိဒံး ဖဲအိၣ်ဒံးဒၣ်အတၢၢ်န့ၣ် ယကမၤလီၤ. ယအဲၣ်ဒိးမၤကစၢ်ယွၤအတၢ်မၤ လၢအဟ့ၣ်ယၤတၢ်ခဲလၢာ်တဂၤန့ၣ် လၢတၢ်သူၣ်အိၣ်သးအိၣ်လီၤ. တမ့ၢ်လၢတၢ်အဘူးအလဲအဂီၢ်န့ၣ်ဘၣ်လီၤ. အဃိပဖးဒီးပသးဘၣ်ဒိအီၤလီၤ. တဘျီပဝဲသ့ၣ်တဖၣ် ပှၤမၤတၢ်သးခုကစီၣ်န့ၣ် ပတတဲဘၣ်ပှၤ ပမ့ၢ်တဲဝဲပဒိလီၤပသး, စီၤန့ၣ်တနီၤနီၤဖျါလၢပမၤတၢ်သးခုကစီၣ်န့ၣ် ဖျါဝဲဒၣ်လၢအဝဲသ့ၣ်ထံၣ်ဝဲဒၣ်ဒ်အမ့ၢ်ဝဲဒၣ် ဟီၣ်ခိၣ်အတၢ်ဘူးတၢ်လဲအသိးန့ၣ်လီၤ. တၢ်လၢကစၢ်ယွၤအတၢ်မၤန့ၣ် တဘၣ်လဲၤထိၣ်အီၤ ဒီးဟီၣ်ခိၣ်အတၢ်ဘူးတၢ်လဲတဂ့ၤ. အဝဲဟ့ၣ်နၤတၢ် မ့ၢ်တၢ်ခဲလၢာ်လၢနဂီၢ်လီၤ. ဖိသဒါအဖိအပၢ်တဲဒ်လဲၣ်, ဖိခွါဧၢ, တၢ်သ့ၣ်တဖၣ်အံၤခဲလၢာ်န့ၣ်မ့ၢ်လၢနဂီၢ်လီၤ. ဖိဝဲၢ်ကိစ့ၢ်ကီးတဲဝဲဒၣ်ဒ်အံၤန့ၣ်လီၤ. အဃိတနံၤအံၤန့ၣ် ကစၢ်ယွၤလၢအဆိၣ်ဂ့ၤတ့ၢ်လံပှၤန့ၣ် တဘၣ်လဲၤကအုကစွါလၢနလါလဲစှၤလါလဲအါတဂ့ၤ. အဂ့ၢ်ဒ်လဲၣ်, တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်လၢပမၤက့ၤအီၤသ့လၢကစၢ်ယွၤအဂီၢ်န့ၣ် အိၣ်ဒၣ်အံၤတခါလီၤ. အဃိန့ၣ် ပတကွၢ်လၢတၢ်အဘူးအလဲတဂ့ၤ, ပကကွၢ်လၢကစၢ်ယွၤတၢ်ဟ့ၣ်ခီလီပှၤ, ပဝဲသ့ၣ်တဖၣ်ပကမၤသကိး လၢတၢ်သးအိၣ်. မ့မ့ၢ် Kolowa Church ဒီးပှၤဒ်တဒ်သိးဘၣ်. တၢ်လၢ Kolowa တၢ်အိၣ်ဖှိၣ်သရၣ်တဂၤန့ၣ် အဝဲဟ့ၣ်ဂၤတနံၣ်စၢ်အဝံၤလီၤ. တၢ်အဝဲသ့ၣ်ကွၢ်ဖးပာ်ဖျါထီၣ်စရီန့ၣ်, အဃိယထီၣ်လံာ်စီဆှံကၠိအခါန့ၣ် ပမၤဘၣ်ဒၣ် Pastoral Theology ဒီးပဖး Kolowa တၢ်အိၣ်ဖှိၣ်သရၣ်တဖၣ် တၢ်အဝဲသ့ၣ်အီၤန့ၣ် အတၢ်လီၤဆီတခါလၢကွဲးလံာ်န့ၣ်လီၤ. ပဝဲပှၤ Asia သ့ၣ်တဖၣ်ဒီး ပှၤမၤတၢ်သးခုကစီၣ်လၢပှၤကညီတဖၣ် ပှၤကွဲးလံာ်တထီၣ်ဘးဘၣ်အဃိ နက reference အီၤ reference တဘၣ်, နဘၣ်ဒၣ် personal interview လီၤ. ဘၣ်ဆၣ်ယက့ၤကွၢ်ဝဲဒၣ် တၢ်လၢ Kolowa သရၣ်သ့ၣ်တဖၣ်, တမ့ၢ်လၢပဝဲသ့ၣ်ပပာ်ဒံးပာ်ကမၣ်ဝဲသ့ၣ်ဘၣ်, အဝဲသ့ၣ်လၢဂ့ၤ အတၢ်ကတဲာ်ကတီၤသးဒ်ဂ့ၤ, အဝဲသ့ၣ်ကစံၣ်တဲၤတဲလီၤတၢ် တနွံတနွံပှဲၤနွံလဲၣ်န့ၣ် ပှၤပာ်လီၤကးန့ၢ်အီၤခဲလၢာ်ဝံၤလံ. တၢ်ဖျီအိၣ်ဝဲဒၣ်ပှဲၤမနုၤမနုၤ နဘၣ်တဲဆိအီၤခဲလၢာ် ကစ့နလဲၤကွဲအီၤဒ်သိးသရၣ်သမါက့တ့ၢ် ဝဲပတၢ်ကကိညါ တဘျီဘျီထံၣ်နၤလၢကျဲသရၣ်တဲအမူတဲမ့ၢ်မံဒီးဟဲဘါယွၤအံၤ ဒီးတခါ နဘၣ်က့ၤဝံၤဒီးနထၢၣ်နဘၣ်ဟဲဘါယွၤ, အဝဲသ့ၣ်အဘါယွၤခါမ့ၢ်အမ့ၢ်မံဘၣ်ဘါယွၤ. ဆိန့ၣ် ပကွၢ်ပှၤမၤတၢ်သးခုကစီၣ်လၢထံလီၢ်ကီၢ်ပူၤသ့ၣ်တဖၣ်အံၤန့ၣ် ပထံၣ်ဘၣ်ဝဲဒၣ် တၢ်သံဂ့ၤ တၢ်ဖျီဂ့ၤ ကယဲၢ်မ့ၢ်တၢ်မၤခဲလၢာ်ဂ့ၤန့ၣ်ဘၣ်မနုၤလဲၣ်. ပှၤကညီ ပှၤခရံာ်ဖိတၢ်အိၣ်ဖှိၣ်သရၣ်သ့ၣ်တဖၣ်မၤဝဲဒၣ် ဒီးနသးကွၢ် ပှၤမၤနီၢ်ကီၢ်တၢ်လၢယွၤအဘီအမုၢ်အဂီၢ်န့ၣ် ယတထံၣ်ဘၣ်လီၤတစ့နီတဂၤ. ပထံၣ်ဘၣ်ကစၢ်ယွၤကတဲာ်ကတီၤန့ၢ်တၢ်ဆိ အိ အဖိအလံၤသ့ၣ်တဖၣ်နသးကွၢ် အနၢ်လိၤ အန့ၣ်တၢ်ဆိၣ်ဂ့ၤ ဒီးတကးဒံးဘၣ်ပထံၣ်ဘၣ်လၢတၢ်မနုၤလဲၣ်. ကစၢ်ယွၤကတဲာ်ကတီၤန့ၢ်အဝဲသ့ၣ်တဖၣ် ပထံၣ်ဘၣ်တၢ်လၢတၢ်ပှဲၤလီၤ. ပမ့ၢ်ကွၢ်လၢ ကစၢ်ယွၤကတဲာ်ကတီၤန့ၢ်အတၢ်ဆိၣ်ဂ့ၤအဃိန့ၣ် ပဝဲပမ့ၢ်ကွၢ်ဝဲဒၣ် ပှၤမၤတၢ်သးခုကစီၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ဒ်သိးပှၤအဂၤပ estimate ပျးမ့ၢ်တန့ၢ်ဘၣ်ဆၣ် ပတၢ်မၤသကိးတၢ်အံၤန့ၣ် နကွဲးလၢလံာ်လၢလဲၣ်မ့ၢ်သ့န့ၣ် ဆိကီးလီၤဝဲဒီးဘၣ်က့ၤ reference က့ၤ ပှၤမၤတၢ်သးခုကစီၣ်လၢထံကီၢ်သ့ၣ်တဖၣ် ဃုနံၤဃုသီလၢမၤတၢ်မနုၤလဲၣ်, မၤတၢ်သးခုကစီၣ်လီၤ, လဲၤသိၣ်လိအိၣ်ဘှံး အိၣ်ဘှံးမးတချုးဘၣ်, မၤ, အဃိန့ၣ်ဒီးပမၤန့ၣ် ယပၢ်ယသ့ၣ်နီၣ်ထီၣ်က့ၤလၢအဘါ အမိၢ်န့ၣ် တဘျီဘျီ တၢ်ဖိအါကွၢ်တၢ်ဘှံးတၢ်မိၣ်မံသးတဲ, ယကမံလီၤ, ယဖးလံာ်တၢ်မိၣ်မံသးလံ. တဲဝဲဒၣ်အမိၢ်ဒီး နကမံဘၣ်မ့ၢ်အါယၤပါယၤတဘျီ, အခဲကစၢ်တဒုးမံနၤဃါမၤအါယၤပါယၤ, အဃိန့ၣ် အပၢ်အမိၢ်ဒိၣ်တၢ်လဲၣ်, တၢ်မၤဒ်အါတၢ်ဆိၣ်ဂ့ၤဒ်ကတံၢ်လီၤ. အဃိန့ၣ် ပဝဲသ့ၣ်တဖၣ်တဘျီတၢ်မၤမံအါတဘၣ်ကအုၣ်ရံၣ်အန့ၣ်တၢ်မနုၤလဲၣ်, တၢ်ဆိၣ်ဂ့ၤစ့ၢ်ကီးတၢ်မနုၤလဲၣ်, ကကတံၢ်လီၤ, တၢ်မၤဒ်အါတၢ်ဆိၣ်ဂ့ၤဒ်ကတံၢ်လီၤ. ပလဲၤလၢအမဲရကၤ စံၣ်လီၤလၢကဘီယူၤခိၣ်ဒီးဟီၣ်, တဘျီပျိာ်ဒီး နစံၣ်လီၤတဘျီဃီလဲၤတဘျီဃီလၢစ့ၢ်ဘၣ် နထီၣ်ဘၣ်ပာ်ကါန့ၣ် ပျိာ်မီန့ၣ်, စီၤတနံၤညါအံၤအန့ၣ်မး မ့ၢ်တၢ်တခါလၢပဝဲသ့ၣ်တဖၣ် ပမၤဘၣ်ကစၢ်ယွၤတၢ်ဖံးတၢ်မၤ အါယၤပါယၤ, အဃိန့ၣ် ပဝဲသ့ၣ်တဖၣ်ဘၣ်စံးဘျုးကစၢ်ယွၤ, ပထံပကီၢ်ဒ်န့ၣ် ပမ့ၢ်ကွၢ်လၢခဲအ့ရှါအပူၤန့ၣ် အဖှီၣ်ကတၢၢ် ဘၣ်ဆၣ်ပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ်လၢနီၢ်သးတီဒံးဘၣ်မနုၤလဲၣ်, ပသုတမ့ၢ်ပှၤလၢအဖှီၣ်နီတဂၤတဂ့ၤ, ပကမ့ၢ်ပှၤသ့ၣ်တဖၣ်လၢ အိၣ်မူထူးတီၤ လၢကစၢ်ယွၤအကလုၢ်ကထါ, လၢတၢ်လဲၤတၢ်လၢကစၢ်အကလုၢ်ကထါအပူၤန့ၣ်တက့ၢ်. အဃိန့ၣ်သရၣ်ယူဒၤသၣ် ဟဲဟ့ၣ်လီၤအသးလၢထံကီၢ်တဘ့ၣ်အဂီၢ် မၤတဒိးဘၣ်ကီၢ်ဖံး, ဒီးတကးဒံးဘၣ် တၢ်အီၣ်ဒၣ်ပာ်မုာ် ဒီးအီၣ်ဒၣ်ထီပာ်န့ၣ် နဟဲလၢကီၢ်ပယီၤ အဖဲလူဝံၤလူကလူသၢ, တၢ်နဟဲအီၣ်မ့ၤ နဟဲအီၣ်ဒၣ်ညၣ်အုၣ်ဒုးဆိကမိၣ်ကလူလီၤ. အဃိပထံၣ်ဘၣ်ဝဲဒၣ်တၢ်ဟ့ၣ်လီၤအသးသပှၢ်ပှၢ်, အဃိန့ၣ်တနံၤညါအံၤ ပမၤလိန့ၢ်တၢ်လၢသရၣ်ယူဒၤသၣ် အသံဒၣ်လဲာ်အတၢ်သွၣ်ခိၣ်တအိၣ်ဘၣ်. ပဝဲပှၤပျဲၢ်ဘီၣ်တနီၤနီၤတဲဝဲဒၣ်ဒ်လဲၣ်, ယမ့ၢ်သံမး ထိနံၤအဖီအါအါ ဘျီယတဲအံၤမး တၢ်နမ့ၢ်သံဘျီယထိဖီနတထိဖီမးနသ့ၣ်ညါ, စီၤပဝဲသ့ၣ်တဖၣ်ဘျီတၢ်မိၣ်သံအါဒီးပသးကကနးနးဒံးအီၤ, တနံၤအံၤပှၤလၢဟ့ၣ်လီၤသးကစၢ်ယွၤတၢ်သွၣ်ခိၣ်တအိၣ်ဘၣ်. ဘၣ်ဆၣ်တနံၤအံၤပဝဲသ့ၣ်တဖၣ် လၢကစၢ်ယွၤအဂီၢ်ဒ်ပသ့ၣ်ညါလံ, လံာ်စီဆှံစ့ၢ်ကီး သိၣ်လိနဲၣ်ယုၤပဝဲသ့ၣ်တဖၣ်ဒ်လီၤ. လၢပှၤလၢအအိၣ်ဖျဲၣ်လၢကစၢ်ယွၤ, ပှၤလၢအမ့ၢ်အပျဲၢ်အဘီၣ်နီၢ်သံသ့ၣ်တဖၣ်န့ၣ် လၢကစၢ်ယွၤမ့ၢ်ပှၤလၢအမၤတၢ်တီတၢ်လိၤအဃိန့ၣ် လၢဘီမုၢ်တၢ်တီတၢ်လိၤအဂီၢ်န့ၣ် အဝဲသ့ၣ်ဂဲၤဆၢထၢၣ်ဝဲဒၣ် တီတီလိၤလိၤ လၢအမ့ၢ်ပှၤလၢအအိၣ်ဖျဲၣ်လၢကစၢ်ယွၤအပူၤအဃိန့ၣ်လီၤ. တၢ်ဂ့ၢ်သၢထံၣ်တထံၣ် လၢပကထံၣ်ဘၣ်အီၤ အပျဲၢ်အဘီၣ်နီၢ်သံ 1 ယိၤဟၣ်အဆၢဖးဒိၣ် 3 အဆၢဖိ 9, 1 ယိၤဟၣ်အဆၢဖးဒိၣ် 3 အဆၢဖိ 9 န့ၣ် တမၤတၢ်ဒဲးဘးဘၣ်. ကဲပကွၢ် 1 ယိၤဟၣ်အဆၢဖးဒိၣ် 3 အဆၢဖိ 9 သိၣ်လိပဝဲပှၤဒ်လဲၣ်. 1 ယိၤဟၣ်အဆၢဖးဒိၣ် 3 အဆၢဖိ 9 တဲဝဲဒၣ်ဒ်လဲၣ်, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် တမၤဘၣ်တၢ်ဒဲးဘးဘၣ်. အဂ့ၢ်ဒ်အံၤ, အချံအိၣ်လၢအပူၤလီၤ. မၤတၢ်ဒဲးဘးတကဲဘၣ်. အဂ့ၢ်ဒ်အံၤ, အိၣ်ဖျဲၣ်လၢယွၤလီၤ. ပှၤကိးဂၤဒဲးဒုးအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်တနံၤညါအံၤ ခီဖျိလၢခရံာ်မူဝဲဒၣ်လၢပပူၤအဃိန့ၣ် နမၤတၢ်ဒဲးဘးတပယီၤလၢၤ. တၢ်တခါအံၤဟ့ၣ်လီၤနၤတၢ်သးမံတစိၢ်ဖိလီၤ. မ့မ့ၢ်တၢ်အိၣ်လၢကစၢ်ယွၤအကလုၢ်ကထါအပူၤန့ၣ် ကဟ့ၣ်နၤတၢ်သးခုအထူအယိာ်အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢပဘၣ်မ့ၢ်ပှၤသ့ၣ်တဖၣ်လၢ အတဆၢထၢၣ်လၢတၢ်တတီတလိၤဘၣ်. မ့ၢ်တခီ ပကဆၢထၢၣ်သကိးလၢတၢ်မနုၤလဲၣ်, တၢ်တီတၢ်လိၤ လၢဘၣ်ဃးဒီးကစၢ်ယွၤအဂီၢ်န့ၣ် ပကဟးဆှဲးသကိး, ပကဟးဆှဲးသကိး လၢလံာ်စီဆှံအတၢ်ကတိၤသ့ၣ်တဖၣ်အံၤန့ၣ်တက့ၢ်. အဃိန့ၣ် ပကကွၢ်ဝဲဒၣ်ဖဲလံာ်စီဆှံအပူၤန့ၣ် ပကထံၣ်ဘၣ်ဒၣ်ဖဲ လံာ်စံၣ်တဲၤတဲလီၤစံၣ်ညီၣ်ကွီၢ် အဆၢဖးဒိၣ် 14 အဆၢဖိ 5 တုၤလၢ 9, လံာ်စံၣ်ညီၣ်ကွီၢ်အဆၢဖးဒိၣ် 14 အဆၢဖိ 5 တုၤလၢ 9 န့ၣ် တၢ်တခါအံၤပနၢ်ဟူဘူးတလီၢ်လီၢ်, ဘၣ်ဆၣ်တနံၤအံၤတၢ်လၢပဘၣ်ပာ်သူၣ်ပာ်သးက့ၤ ပဝဲကစၢ်ဖိမုၣ်ဖိခွါန့ၣ် ပတဘၣ်လူဘၣ်ပသးဘၣ်. တုၤနလူဘၣ်နသးအါတလၢန့ၣ် တဘျီဘျီန့ၣ် ကဲထီၣ်စ့ၢ်ကီး တၢ်ဂံၢ်စၢ်ဘါစၢ်လၢ ကဲထီၣ်ပဘၣ်ဟံးက့ၤတၢ်မၤလိ လံာ်စံၣ်ညီၣ်ကွီၢ်အဆၢဖးဒိၣ် 14 အဆၢဖိ 5 တုၤလၢ 9 န့ၣ် ပကထံၣ်ဘၣ်မတၤအဂ့ၢ်လဲၣ်. စီၤၡံၣ်ၡိၣ် အဝဲဒၣ်လဲၤဝဲဒၣ်လၢထံမနၤန့ၣ်, ထံၣ်ဝဲဒၣ်မုၣ်ကနီၤတဂၤ တမ့ၢ်အပှၤကလုာ်ဘၣ်, ဒီးအဝဲဒၣ်မၢဝဲဒၣ်အမိၢ်ပၢ်လဲၤဃ့န့ၢ်အီၤ, ဒီးအဝဲဒၣ်လဲၤလီၤ. ဘၣ်ဆၣ်ပကဖးကွၢ်, ပကဖးကွၢ် လၢအဆၢဖိ ဖဲကထံၣ်ဘၣ်ဒၣ်ဖဲန့ၣ် 5 န့ၣ်တဲလဲၣ်, ဒီးစီၤၡံၣ်ၡိၣ် ဒီးအမိၢ်ဒီးအပၢ်လဲၤလီၤဆူတံၤမနၤ, ဒီးလဲၤတုၤလၢတံၤမနၤအစပံးလီၢ်တဖၣ်, ဒီးကွၢ်ကွၢ်, ခ့ယုၢ်ဖိကညီဝဲလၢအလိၤလီၤ. အမိၢ်ပၢ်တြီကစီဒီး ဖိခွါဧၢ, လၢနပှၤကလုာ်ကျါတအိၣ်လၢၤ, လၢနကဟံးလၢနမါန့ၣ်တအိၣ်လၢၤ. အဝဲသ့ၣ်န့ၣ် ယယံာ်တခိၣ်ဘၣ်, ယယံာ်ခိၣ်ဒၣ်ပှၤတံၤမနၤမုၣ်လီၤ, မ့ၢ်တဲသိးပတလီၢ်ခံန့ၣ်, ဒီးအဝဲဒၣ်အဂံၢ်ဆူၣ်ဝဲ, အဂံၢ်ဆူၣ်ဒုး ပှၤတြီတဘူၣ်ဘၣ်. အဃိသတးန့ၣ် ပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်ကလဲၤဝဲဒၣ် ကလဲၤဟံးအမါလီၤ. ဖဲန့ၣ်ကစၢ်ယွၤကတဲာ်ကတီၤန့ၢ်အီၤတၢ်တြီတခါ လၢတၢ်မနုၤလဲၣ်, ခ့ယုၢ်တဒုတြီအီၤန့ၣ်လီၤ. ဘၣ်ဆၣ်အဝဲဒၣ် ကဲဖးဖဲအဆၢဖိ 6 န့ၣ်တဲလဲၣ်, ဒီးယွၤအသးအိၣ်ထီၣ်လၢအလိၤစုာ်စုာ်ကလဲာ်, ဒီးစီၤၡံၣ်ၡိၣ်ဖီကွံာ်အီၤ ဒ်အကဖီမဲာ်တလဲာ်ဖိအသိး, ဒီးတၢ်တအိၣ်လၢအစုပူၤနီတမံၤဘၣ်. ဒီးတၢ်လၢအမၤဝဲန့ၣ် တစံးဘၣ်တဲဘၣ်အမိၢ်အပၢ်ဘၣ်. ဒီးလဲၤလီၤဝဲဒီးကတိၤလိာ်အသးဒီးပိာ်မုၣ်, ဒီးဘၣ်မးစီၤၡံၣ်ၡိၣ်အသးလၢအီၤလီၤ. တၢ်လၢစီၤၡံၣ်ၡိၣ်န့ၣ်မ့ၢ်ပှၤနစၤရ့းဖိ လၢမိၢ်ဒၢလီၢ်ပူၤလံၤလံၤ, ဒီးလုၢ်တဘၣ်အခိၣ်ဘၣ်, တဘၣ်အိးသံးဘၣ်, ဒီးအဝဲဒၣ်တဘၣ် ပမ့ၢ်တဲန့ၣ် ကဘၣ်မ့ၢ်ကဘၣ်ဆီဟံၣ်ဆီဃီလၢကျဲအလိၤအတီၢ်, ဘၣ်ဆၣ်အဝဲက့ၤဆီဟံၣ်ဆီဃီကျဲတလိၤဘၣ်, ဒီးပှၤတခီပိာ်မုၣ်ဖိ, ဒီးပထံၣ်ဘၣ်လၢ အဝဲအတၢ်လဲၤခဲအံၤန့ၣ် တဘၣ်ကစၢ်ယွၤအသးအဃိန့ၣ်, ဖဲအဝဲဒၣ်လဲၤဒီးဟဲက့ၤန့ၣ် အဝဲဒၣ်လဲၤကွၢ်ဝဲဒၣ် ခ့ယုၢ်တဒုလၢအဝဲမၤသံခဲအံၤ ဖဲအဆၢဖိ 8 န့ၣ်တဲလဲၣ်, မုၢ်နံၤတဖၣ်န့ၣ်အလီၢ်ခံန့ၣ် ဟဲက့ၤဝဲဒ်သိးအကဟံးန့ၢ်အီၤ, ဒီးဃၣ်ကပၤအသး ဒ်သိးအကကွၢ်ခ့ယုၢ်အစိၣ်လီၤ. ဒီးကွၢ်ကွၢ်, ကနဲတဖု, ဒီးကနဲစီအိၣ်ဝဲလၢခ့ယုၢ်အစိၣ်ပူၤလီၤ. လၢခ့ယုၢ်တဒုအံၤအပူၤန့ၣ် ပကထံၣ်ဘၣ်ဒၣ်လၢ ကနဲစီ, လံာ်စီဆှံတဲကနဲစီလီၤဘၣ်, မ့ၢ်ကနဲဘၣ်, သူဝဲကနဲနီၤ, သူဝဲဒၣ်ကနဲစီ, ယကွၢ်လၢလံာ်စီဆှံတဘျုးဘ့ၣ်ပူၤ သူဒၣ်ကနဲစီ, တၢ်ဟးနါစိၤသူ, တၢ်အဂၤဘု. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ်တၢ်မနုၤလဲၣ်န့ၣ်, အဝဲလဲၤဟံးန့ၢ်ဒၣ်ကနဲစီတခါအံၤ, ဒီးကဖဲဆၢဖိ 9 န့ၣ်တဲလဲၣ်, ဒီးဟံးန့ၢ်ဝဲလၢအစုပူၤ, ဒီးအီၣ်တၢ်ဒီးလဲၤတၢ်, ဒီးဟဲဝဲဆူအမိၢ်အပၢ်အအိၣ်, ဒီးဟ့ၣ်ဝဲလၢအီၣ်, ဒီးအဝဲသ့ၣ်အီၣ်ဝဲလီၤ. ဘၣ်ဆၣ်ဒီးတစံးဘၣ်အီၤလၢ ဟံးန့ၢ်ကနဲစီလၢခ့ယုၢ်အခီၣ်ပူၤဘၣ်. အခီပညီန့ၣ် အဝဲမ့ၢ်လဲၤဒၣ် အမိၢ်ဧၢ, ပဟဲခါန့ၣ် ခ့ယုၢ်မၤတံာ်တာ်ပှၤ ဆိုတော့ အမိၢ်ပၢ်ဘၣ်မနုၤလဲၣ်, ကတဲအီၤ ဖိခွါဧၢ, နတၢ်တခါအံၤတဘၣ်ကစၢ်ယွၤအသးဘၣ်. အဝဲတတဲမိၢ်ပၢ်ဘၣ်. ဒီးတကးဒံးဘၣ် လဲၤဟံးဝဲဒၣ်ခ့ယုၢ်ကနဲစီတခါအံၤန့ၣ် တဲအမိၢ်ပၢ်, တတဲအီၤ, စီၤဝဲဟံးန့ၢ်ကနဲစီတခါအံၤ, ဒီးအဝဲဒၣ်ဒီးအီၣ်ဝဲဒၣ်လၢအစိၤ, ဒီးအဝဲဒၣ်ဒီးဝဲဒၣ်အမိၢ်ပၢ်န့ၣ်လီၤ. ဆိုတော့န့ၣ် မ့ၢ်တဲဝဲဒၣ်န့ၣ် အမိၢ်ပၢ်သ့ၣ်တဖၣ်ကတြီလီၤ. ဖိခွါဧၢ, တၢ်လၢကနဲစီန့ၣ် မ့ၢ်တၢ်လီၤဆီတခါလၢကစၢ်စံးတၢ်ဘၣ်တ့ပူၤန့ၣ်လီၤ. တၢ်လၢတၢ်အဂုၤအဂၤန့ၣ် နလဲၤပာ်အီၤလၢတၢ်သံအုးကပၤန့ၣ် နအုၣ်လၢာ်စီလီၤ. တၢ်လၢညၣ်နစုၣ်ကွၢ် အသံမ့ၢ်အိၣ်တဘ့ၣ်ခံဘ့ၣ် အထံခါန့ၣ် အခိၣ်ညၣ်လၢအမူသံခဲလၢာ်လီၤ. ဘၣ်မနုၤလဲၣ်န့ၣ် အဝဲသ့ၣ် နၢဘၣ်တၢ်နၢအုၣ်ဒီးဘၣ်မနုၤလဲၣ်, အဝဲသ့ၣ်တုၤဝဲတပှဲၤဘၣ်. အဃိန့ၣ် တနံၤအံၤန့ၣ် ခ့ယုၢ်တခါအံၤ သံသၢသီအံၤန့ၣ် စးထီၣ်နၢအုၣ်အံၤန့ၣ် ဘၣ်ဆၣ်ကနဲစီတခါအဝဲသ့ၣ် မ့ၢ်နၢအုၣ်ကအီၣ်ဝဲဧါ, တအီၣ်ဘၣ်. တၢ်လၢကနဲစီန့ၣ် နပာ်ဖဲလဲၣ်ဖဲလဲၣ် အဝဲအဂုာ်သးတံၢ်န့ၣ်ဘၣ်မနုၤလဲၣ်, ကနဲစီန့ၣ် ကနဲစီလီၤ. နအီၣ်န့ၢ်ထီဘိလီၤ. အဝဲတကျဲးကျိးသးဒီးတၢ်နီတမံၤဘၣ်. နပာ်ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် ကနဲစီန့ၣ် ကနဲစီလီၤ. အဃိ စီၤၡံၣ်ၡိၣ် နစၤရ့းဖိနီၤ, နကဘၣ်မ့ၢ်နစၤရ့းလၢပှၤသ့ၣ်တဖၣ်အံၤအကျါလီၤ. ဘၣ်ဆၣ်က့ နစၤရ့းဘၣ်မနုၤလဲၣ်, အဝဲဒၣ်အကျဲကမၣ်, ဆိကမိၣ်ဆံးဝဲဒၣ်တၢ်လ့ပစီ, ဒီးပကထံၣ်ဘၣ်ဝဲဒၣ် ကစၢ်ယွၤဒုးသ့ၣ်နီၣ်လၢနကဘၣ်လီၤဂာ်လၢကနဲစီန့ၣ်, အဝဲဒၣ်တလီၤဂာ်လၢကနဲစီဘၣ်. ဖဲန့ၣ်ပကထံၣ်ဘၣ်လၢတၢ်မနုၤလဲၣ်, ထီဒါဘၣ်တၢ်ဘၣ်ကစၢ်ယွၤအသးဒီး လၢအဝဲအတၢ်ဃုထၢဝဲဒၣ်ပှၤတခီဘီမုၢ်အဃိလီၤန့ၣ်, ပှၤနစၤရ့းဘၣ်မနုၤလဲၣ်, အဝဲဒၣ်ဘၣ်ကဲက့ၤဝဲဒၣ်ပှၤအကုၢ်, ဒီးဘၣ်ကဲထီၣ်ဒၣ် ပှၤဂဲၤလိာ်ကွဲဒၣ်လၢပှၤသ့ၣ်တဖၣ်ကကွၢ်ဝဲအဂီၢ်န့ၣ်လီၤ. အဃိစီၤၡံၣ်ၡိၣ်တၢ်အိၣ်မူန့ၣ်, ပမ့ၢ်ကွၢ်အဝဲတထံၣ်ကစၢ်ယွၤမၤတၢ်လီၤလးနီတဘျီ, ဘၣ်ဆၣ်ဖဲအဝဲမ့ၢ်ဒုးတၢ်တဘျီဂ့ၤတဘျီန့ၣ်တဲ ယွၤအသးစီဆှံ ဟဲလီၤလၢအလိၤ ဒီးအဂံၢ်ဘါဆူၣ်, ဘၣ်ဆၣ်ပကထံၣ်ဘၣ်ဒၣ်ဖဲ အဝဲဒၣ်နာ်လီၤအသး ဖဲမါ နဂံၢ်နဘါတခါဟဲလၢဖဲလဲၣ်, အတၢ်သံကွၢ်အီၤတဘျီခံဘျီဒီး အဝဲကၢၤမီၤအသးန့ၣ် ပှၤကညီန့ၣ်ကၢၤသးကန့ၢ်ဒၣ်တဘျီဒီးခံဘျီလီၤ. သၢဘျီ ဖဲန့ၣ်ဘျီတၢ်သံကွၢ်အနီၢ်နီၢ်ဘျီအဝဲဒၣ် လၢခံဘၣ်ဟ့ၣ်လီၤအသး, ဒီးလံာ်စီဆှံတဲဒၣ် ယွၤအသးစီဆှံ ဟးထီၣ်လၢအလိၤဒီး ဂဲၤဆၢထၢၣ်မ့ၢ်ဂ့ၤ, ဟူးမ့ၢ်ဂ့ၤ တန့ၢ်ဘၣ်. အဃိန့ၣ် အဆိကတၢၢ်န့ၣ် စီၤၡံၣ်စိၣ် ပှၤစၢဃာ်အစုပူၤန့ၣ် ပှၤမၤမလဲၣ် ပှၤအူခွဲးကွံာ် အမဲာ်ချံလီၤ. အဂ့ၢ်ဒ်လဲၣ် မးတထံၣ်ကစၢ်ယွၤမၤတၢ်လၢအဝဲအဂီၢ်. အဃိန့ၣ် လၢခံကတၢၢ် အဝဲဒၣ်ဃ့ကစၢ်ယွၤအအိၣ်ဟ့ၣ်က့ၤအတၢ်ခွဲးတၢ်ယာ်လၢလီၢ်ခံကတၢၢ်တဘျီ လၢယကဟ့ၣ်ဆၢက့ၤ ယဒုၣ်ဒါဖးန့ၣ်တက့ၢ်. အဃိန့ၣ် ပထံၣ်ဘၣ်ဝဲဒၣ် အဝဲဒၣ် မ့ၢ်ပှၤတဂၤလၢ တပာ်သူၣ်ပာ်သး ကစၢ်ယွၤတြီအီၤ, ကစၢ်ယွၤဟ့ၣ်ပလီၢ်အီၤ, ဘၣ်ဆၣ်အဝဲဒၣ်န့ၣ်တၢ်မနုၤလဲၣ်, မ့ၢ်ပှၤတဂၤလၢ အဝဲဒၣ် တပာ်သူၣ်ပာ်သးဝဲလၢကဘၣ်ကဲထီၣ်ကနဲစီ, ကဲ ခဲအံၤန့ၣ် ဝဲကစၢ်ခရံာ်ဒိလီၤပှၤ ပဝဲသုဝဲအံၤသုမ့ၢ်ဟီၣ်ခိၣ် အကပီၤလီၤ. အဃိန့ၣ် သုပာ်သူၣ်ပာ်သး, တနံၤအံၤဝဲပအိၣ်ဘၣ်လၢထံကီၢ်တဘ့ၣ်အပူၤန့ၣ် မ့ၣ်အူမံဟဲန့ၣ်ဘၣ်မလဲၣ် ပပျီၤ, မ့ၣ်အူမံတပျီၤဘၣ်, မ့ၣ်အူမံပျီၤဘၣ်မလဲၣ်, တၢ်တပျီၤဘၣ်ဘၣ်. အဃိန့ၣ် တနံၤညါအံၤ ဘၣ်မနုၤအဃိပပျီၤပတပျီၤလဲၣ်သုသ့ၣ်ညါ, အိၣ်ဒၣ် EPC မ့ၢ်တၢ်ကပီၤဒံးအဃိလီၤ. ပဝဲမးပတမ့ၢ်ဒံး တၢ်ကပီၤန့ၣ်, ပှၤလၢအမ့ၢ်တၢ်ကပီၤန့ၣ် တနံၤညါအံၤဘၣ်မလဲၣ်, ပှၤကိးဂၤဒဲးကွၢ်အံၤ နသးကွၢ်, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢကဲထီၣ် ဒိဂ့ၤတဲာ်ဘၣ်လၢပဂီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကဘၣ်ကပီၤ လၢတနံၤညါအံၤ ကစၢ်ခရံာ်ဒိလီၤပှၤလၢဟီၣ်ခိၣ်တဘ့ၣ်အံၤအဂီၢ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ တၢ်လၢကစၢ်ယွၤအဖိအနီၢ်သံန့ၣ် တမ့ၢ်ပှၤလၢအဟ့ၣ်လီၤသးလၢတၢ်လ့ပစီပူၤ, ဒီးတမုၢ်လၢ်လၢတၢ်လ့ပစီတခါအံၤပူၤဘၣ်. မ့မ့ၢ်တခီန့ၣ် အဝဲသ့ၣ်ခီဖျိလၢချံ လၢမ့ၢ်ဒၣ်ကစၢ်ခရံာ်အိၣ်လၢအပူၤအဃိန့ၣ်တၢ်မနုၤလဲၣ်, အဝဲတမၤတၢ်ဒဲးဘးဘၣ်. အဃိန့ၣ် ပဘၣ်ပာ်သူၣ်ပာ်သးက့ၤ, ဒီးပမ့ၢ်ကွၢ်က့ၤပထံကီၢ်တဘ့ၣ်ဒ် တၢ်အိၣ်သးဒ် မ့ၢ်အိၣ်ထဲတၢ်တတီတလိၤလီၤနီၤ. ပလဲၤပှ့ၤအီၣ်ဘူးညၣ်ဆံးဧါ, ပှၤကိးညၣ်ဆံးန့ၣ်, နသးလဲၤပှ့ၤအီၣ်စ့ၢ်ကီး, နမ့ၢ်ပှ့ၤညၣ်ဆံးတၢ်နထံၣ်တၢ်မနုၤလဲၣ်, ဖဲးထိဝံၤဖဲး, ဖဲးထိဝံၤဖဲး, ဖဲးဖဲးဖဲးလီၤတၢ်တဂၤယသဘောကျန့ၣ်, တဲအ့ ယလဲၤပှ့ၤအီၣ်ဖဲးထိတခါပာ်ထီၣ်ဃီလၢကစၢ်မ့ၢ်ညၣ်ဆံးတလိၤအတၢ်လိၤဒီး, အနီၢ်န့ၣ်လဲၤပှ့ၤအီၣ်ညၣ်ဆံးတၢ်ပာ်ထဲဖဲးအဃိန့ၣ် မ့ၢ်တဲဝဲဒ်န့ၣ်နကနၣ်တမံၤလီၤ, တဲအ့ လဲၤပှ့ၤအီၣ်ဖဲးထိတခါကစၢ်မ့ၢ်ပာ်လၢညၣ်ဆံးတလိၤ, ဆိုတော့ အဃိန့ၣ်တနံၤအံၤပကွၢ် မ့မ့ၢ်ကလုာ်ဂၤဒ်မးအမျိုးမျိုး အဝဲသ့ၣ်တဖၣ် တဘျီဘျီလဲၤပှ့ၤအီၣ်ငဲသးန့ၣ် အီၣ်အီၣ်ဒီးတၢ်မနုၤမးတပာ်သ့အီၤလီၤ. အဃိန့ၣ် ပထံၣ်ဘၣ်ဝဲဒၣ် တၢ်ဒ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်, အကျါန့ၣ် မ်ပသုမ့ၢ်ပှၤလၢအနုာ်လီၤဘၣ် လၢတၢ်သ့ၣ်တဖၣ်အံၤအပူၤတဂ့ၤ. သရၣ်တဂၤ စံၣ်တဲၤတဲလၢတၢ်သးတမုာ်လီၤ. စံးဆၢတဂၤဟဲကိးဘါယွၤသးတၢ်ဂၤဒီး ဂီၤခီသရၣ်ဧၢ ဟဲဘါန့ၢ်ယၤသး တၢ်လဲၣ်, ကစၢ်ယွၤအိၣ်ဆိၣ်ဂ့ၤဘၣ်ကျါတကစၢ်, ဒီးပှၤဆါတဂၤအံၤ ဖဲဘျီန့ၣ် အဝဲဒၣ်သးဘါယွၤဝံၤလီၤ သးထံၣ်စီၣ်ထီၣ်ထံတဘိ, အဘျီဟးလူဝဲဒၣ်ညၣ်ဃ့လၢထံ, ဟးလူဝဲဒၣ် ဒီပုၢ်ဝဲၢ်နမၤဒံးဘၣ်မလဲၣ်, အိ သရၣ် ပဆါအလ့ကဆံဂီၢ်မး, အိ တၢ်အံၤနတဲမးယဘါယွၤဒီးနမၤလီၤဒံးလီၤဒံး, အဆင်တပြေဘၣ်. အဃိန့ၣ် တနံၤအံၤပာ်သူၣ်ပာ်သး လၢတၢ်သ့ၣ်တဖၣ်အံၤအပူၤစ့ၢ်ကီး, ပဝဲသ့ၣ်တဖၣ် မ်ပသုတမၤဘၣ်တဂ့ၤ. အဂ့ၢ်ဒ်လဲၣ်, ကစၢ်ယွၤအဖိတံၢ်နီၢ် မ့ၢ်ပှၤလၢဟးဆှဲးဝဲဒၣ် တၢ်ဒဲးဘးအက့ၢ်အဂီၤ လၢကမၤယံၤအီၤဒီးကစၢ်ယွၤကိးခါဒဲးန့ၣ်လီၤ. ကဲ အဂၤတထံၣ်, 1 ယိၤဟၣ်အဆၢဒိၣ် 4 ဆၢဖိ 7, 1 ယိၤဟၣ်အဆၢဖးဒိၣ် 4 ဆၢဖိ 7, တၢ်လၢအပျဲၢ်အဘီၣ်အနီၢ်သံး လၢလံာ်စီဆှံပာ်လီၤဖဲ 1 ယိၤဟၣ်အဆၢဒိၣ် 4 ဆၢဖိ 7 တဲလဲၣ်, ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်ဝဲဒီးသ့ၣ်ညါယွၤလီၤ. ကဲ, အပျဲၢ်အဘီၣ်အနီၢ်သံးအဂၤတခါန့ၣ် မ့ၢ်ပှၤသ့ၣ်ညါယွၤဒီးအဲၣ်ပှၤဂၤ, ပှၤလၢအသ့ၣ်ညါယွၤ ဒီးအဲၣ်ပှၤဂၤန့ၣ်လီၤ. အဃိတနံၤညါအံၤ ကစၢ်ယွၤပာ်တ့ၢ်န့ၢ်ပှၤတၢ်အလီၢ်အဲၣ်ကတၢၢ်တခါဒ်မ့ၢ်ဒၣ်တၢ်အဲၣ်တၢ်ကွံလီၤ. တၢ်လၢတၢ်အဲၣ်တၢ်ကွံမ့ၢ်အိၣ်န့ၣ် တနံၤညါအံၤ တၢ်သူၣ်က့ၣ်သးကါတအိၣ်ဘၣ်. ဒီးပတဲတၢ်အဲၣ်တၢ်ကွံန့ၣ်တမုာ်ဘၣ်ပှၤ, ပတသးလီ, ဘၣ်ဆၣ်တၢ်လၢအမၤဟးဂီၤတၢ်အဲၣ်တၢ်ကွံညီညီဖိန့ၣ် အိၣ်ဒၣ်တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ အဝဲမ့ၢ်အိၣ်ဘျီဘၣ်မ့ၢ်တၢ်အဲၣ်တၢ်ကွံ အဂံၢ်စဲးသးတန့ၢ်ဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ကစၢ်အကလုၢ်ကထါဒ်စံးဝဲပှၤဘၣ်, သုစံးလၢသုအဲၣ်ယၤ ဘၣ်ဆၣ် ပှၤလၢသုထံၣ်ဘူးအီၤတၢ်မး သုအဲၣ်အီၤမ့ၢ်တကဲန့ၣ် သုစံးလၢသုအဲၣ်ယၤန့ၣ်တၢ်မနုၤလဲၣ်, မ့ၢ်ဒၣ်တၢ်ကလီကလီလီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် နးနးယၤယၤ တၢ်အဲၣ်တၢ်ကွံ တၢ်သ့ၣ်ညါယွၤမ့ၢ်တၢ်အဲၣ်ပှၤဂၤ, ကစၢ်အကလုၢ်ကထါစ့ၢ်ကီးသ့ၣ်ညါလီၤ. တၢ်အဲၣ်ပှၤလၢနဃၢၤဒ် နအဲၣ်လီၤနသးအသိးတက့ၢ်. သရၣ်မုၣ်တဂၤအတၢ်ဒိတၢ်တဲာ်ခါအံၤသ့ၣ်သဘီကၢ် တဲဒၣ် စးထီၣ်လၢအဝဲဒၣ်ဟဲထီၣ်ကၠိနံၤန့ၣ် သိၣ်လိဝဲဒၣ်ကၠိဖိသ့ၣ်တဖၣ် ခဲမုၢ်ဆ့ၣ်န့ၣ် ဟဲဝံအၣ်လူတဂၤယဲၢ်ဖျဲၣ် ယဲၢ်ဖျဲၣ် ယဲၢ်ဖျဲၣ် ဖျဲၣ်လၢသုထၢပူၤ, ကၠိဖိသ့ၣ်တဖၣ်ဟဲဝံ ပထမတသီဒ်အဝဲသ့ၣ်အဲၣ်သရၣ်မုၣ်ပျံၤသရၣ်မုၣ်အဃိသတးဟဲဝံလီၤ. လီၢ်ခံတသီစ့ၢ်ကီးသရၣ်မုၣ်တဲဝံနီၤ, တၢ်အၣ်လူန့ၣ်ဝံဒီးဘျီဘၣ်မနုၤလဲၣ် ဃၢသၢ, အဘျီကၠိဖိတၢ်တဲာ်နီၣ်ဝံဘၣ်ဆၣ်သရၣ်မုၣ်ခိတဲဝဲတဘူး, ဒီးဝံဝဲသၢသီ, သၢသီလွံၢ်သီ လွံၢ်သီယဲၢ်သီဘျီဘၣ်မနုၤလဲၣ် အၣ်လူခါဘၣ်မနုၤလဲၣ် အုၣ်သံ, မတၤမးဒဲးဒီးဝံဘၣ်, ဘၣ်ဆၣ်ပျံၤသရၣ်မုၣ်အဃိသတးဘၣ်ဝံလီၤ အထၢၣ်နၢအုၣ်စးထီၣ်လံ. ဖဲဘျီသရၣ်မုၣ် အဝဲသ့ၣ်တဖၣ်ဟဲလၢသရၣ်မုၣ်လီၤ. သရၣ်မုၣ်ဧၢ, နမၢပဝံအၣ်လူတခါအံၤမး, လၢသီသီခါပသ့ၣ်ညါလီၤဃၢလီၤ. ဘၣ်ဆၣ်လၢခံဘျီဘၣ်မနုၤလဲၣ် နၢအုၣ်, ပတအဲၣ်ဒိးဝံလၢၤဘၣ်. သရၣ်မုၣ်တဂၤတဲဝဲဒၣ် ယအဲၣ်ဒိးတဲသုဒ်န့ၣ်လီၤ. တၢ်လၢတၢ်သူၣ်ဟ့သးဟ့, တၢ်သူၣ်ကါသးကါန့ၣ်ဒ်န့ၣ်လီၤ. နဝံအီၤ ယံာ်ထီၣ်ယံာ်ထီၣ်ဒီးတဖှံလီၤဘၣ်. ဘၣ်မနုၤလဲၣ်, ဃၢထီၣ်ဃၢထီၣ်ဃၢထီၣ်လၢခံဘၣ်မနုၤလဲၣ်, ဒ်သိးလၢအၣ်လူတခါလီၤ ယံာ်ထီၣ်ဘျီ နၢအုၣ်ဘျီန့ၣ်ဘၣ်မနုၤလဲၣ်, မ့ၢ်တၢ်တခါလၢအတဂ့ၤလၢနဂီၢ်ဘၣ်. မ့ၢ်စ့ၢ်ကီးတၢ်တခါလၢ တဂ့ၤစ့ၢ်ကီးလၢတၢ်ဘၣ်ထွဲအဂီၢ်ဘၣ်. အဃိန့ၣ် တနံၤညါအံၤ ယအဲၣ်ဒိးတဲသုကၠိဖိသ့ၣ်တဖၣ်ကိးဂၤဒဲး, ပဝဲသ့ၣ်တဖၣ်ကိးဂၤဒဲး, မ်ပကစူးကွံာ်ကွံာ် တၢ်လၢအနၢအုၣ်သ့လၢနဝံအီၤယံာ်ထီၣ်ဃၢထီၣ်ဒီးနၢအုၣ်သ့လၢအမ့ၢ်ဒၣ် တၢ်သူၣ်က့ၣ်သးကါ တၢ်သူၣ်ဟ့သးဟ့လၢတနံၤညါအံၤ တဂ့ၤဘၣ်ဒ်သိးအနၢအုၣ်န့ၣ် မ်ပကပာ်တ့ၢ်အီၤခဲလၢာ်ဒီးခဲမုၢ်ဆ့ၣ်န့ၣ် ကမ့ၢ်ပှၤအသီသ့ၣ်တဖၣ် လၢ လဲၤတၢ်လၢ တၢ်အဲၣ်လိာ်ကွံလိာ်သး ကိးဂၤဒဲးန့ၣ်တက့ၢ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် တၢ်လၢတၢ်မၤဟးဂီၤတၢ်ကစၢ်ယွၤအတၢ်အဲၣ်တၢ်ကွံန့ၣ်အိၣ်ဒၣ် တၢ်သူၣ်ဟ့သးဟ့ တၢ်သူၣ်က့ၣ်သး တုၤအခဲအံၤဝဲသ့ၣ်တဖၣ် ပအဲၣ်လိာ်ကွံလိာ်သး ပကွၢ်တဂၤတဂၤန့ၣ်ဘၣ်မနုၤလဲၣ်, အမလေး အဆင်ပြေလို့နီၤ. အဃိမုၢ်ဂၤယဖိမုၣ်န့ၣ် ယလံာ်ထံဝံၤဘျါက့ၤဒီး တဲပၢ်ယလံာ်ထံဝံၤ နလီၤအဲၣ်ပသ့အီၤ. အဘျီတဲ ယဲနာ်က့ယကလီၤအဲၣ်ဂီၤ ယကဘၣ်လဲၤလံာ်ထံ, တဲဒီးတဘၣ်လဲၤလံာ်, တဘၣ်လီၤ တဘၣ်မၤလီၤအဲၣ်နသးလၢတဂ့ၤဒဲး, ကစၢ်ယွၤတဲဒၣ်ယဘၣ်လီၤအဲၣ်လီၤတဂၤလီၤနတဘၣ်. အဝဲတဲဒၣ်ခါမ့ၢ်လၢမၤန့ၢ်အနံၤစန့ၤလၢပျဲၢ်န့ၣ်ညါမး ယဖုဘၣ်သး, so အဝဲအဲၣ်ဒိးဂ့ၤဒီးတဂၤလီၤ. အဃိန့ၣ် ယဲယတဲယအဲၣ်ဒိးအီၤ ယကလဲၤလံာ်ထံသိးနၤဒီးဘၣ်မနုၤလဲၣ်, ယကမၤကဆှီစ့ၢ်ကီးယသး အဝဲဒၣ် စံးထီၣ်ဖိသၣ်လၢစံးထီၣ်ကမ့ၢ်ဝဲဒၣ်ဒ်န့ၣ်လီၤ. အဃိန့ၣ်တနံၤအံၤပဝဲသ့ၣ်တဖၣ်န့ၣ် တနံၤညါအံၤ ကစၢ်ယွၤဒ်ပာ်တ့ၢ်န့ၢ်ပှၤတၢ်အဂ့ၤကတၢၢ်လၢပှၤလၢအအိၣ်ဖျဲၣ်လၢယွၤန့ၣ်မ့ၢ်တၢ်မနုၤလဲၣ်, တၢ်အဲၣ်တၢ်ကွံလီၤ. ပှၤလၢအအိၣ်ဖျဲၣ်လၢယွၤန့ၣ်တၢ်မနုၤလဲၣ်, အိၣ်ဒီးတၢ်အဲၣ်တၢ်ကွံန့ၣ်လီၤ. အဃိန့ၣ်တနံၤညါအံၤ Mother Teresa တဲဝဲဒၣ်ဒ်လဲၣ် Mother Teresa တဲဒၣ် ပှၤတဂၤတုၤနဃုအတၢ်ကမၣ်ဒီး နကထံၣ်တၢ်တၢ်မနုၤလဲၣ်, အတၢ်ကမၣ်လီၤ. အဂ့ၢ်ဒ်လဲၣ် နဃုတၢ်မနုၤအဃိ, နဃုအတၢ်ကမၣ်အဃိန့ၣ်, ဆိုတော့ နမ့ၢ်ဃုတၢ်အဲၣ်ဆိ နကထံၣ်တၢ်မနုၤလဲၣ်, တၢ်အဲၣ်န့ၣ်. အဃိန့ၣ် တနံၤအံၤ နဃုတၢ်မနုၤလဲၣ်ယပူၤလဲၣ်, နဃုတၢ်မနုၤလၢနပူၤလဲၣ်, နဃုတၢ်မနုၤလဲၣ် နကထံၣ်ဒၣ်တၢ်လၢ နဃုန့ၣ်လီၤ. မ်ပကမ့ၢ်ပှၤလၢအဃုဝဲဒၣ် ယွၤအဖိနီၢ်နီၢ်အတၢ်မ့ၢ်တၢ်လၢကစၢ်ယွၤပာ်တ့ၢ်န့ၢ်အီၤလၢအမ့ၢ်တၢ်မနုၤလဲၣ်, တၢ်အဲၣ်ပှၤကိးဂၤဒဲးန့ၣ်တက့ၢ်. အအံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ကဲအကတၢၢ်တထံၣ်လီၤ. အကတၢၢ်တထံၣ်လီၤ. ကွၢ်ဖဲ 1 ယိၤဟၣ်အဆၢဒိၣ် 5 အဆၢဖိ 18, 1 ယိၤဟၣ်အဆၢဖးဒိၣ် 5 အဆၢဖိ 18 တဲဒၣ်ဒ်လဲၣ် ပသ့ၣ်ညါပှၤအိၣ်ဖျဲၣ်လၢယွၤန့ၣ် တမၤဘၣ်တၢ်ဒဲးဘးနီတဂၤဘၣ်. မ့ၢ်ပှၤလၢအအိၣ်ဖျဲၣ်လၢယွၤန့ၣ် ပၢၤလီၤဒၣ်အသး, ဒီးတၢ်အၢတၢ်သီတဂၤန့ၣ် တထိးဘၣ်အီၤဘၣ်. တၢ်လၢအပျဲၢ်အဘီၣ်အနီၢ်သံးလၢအိၣ်ဖျဲၣ်လၢယွၤန့ၣ် အဝဲသ့ၣ်ပၢၤလီၤဒၣ်အသးလီၤ. ပၢၤလီၤဒၣ်အသးလီၤ. အဃိတနံၤညါအံၤ ပဝဲသ့ၣ်တဖၣ် ပပၢၤပသးတန့ၢ်နီတဂၤဘၣ်. အဃိမၤက့ၤတဲ, ကစၢ်ယွၤတဲဝဲဒၣ် လၢနတၢ်သးဒိၣ်အဃိန့ၣ် သုတဒုးလီၤနုာ် မုၢ်တဂ့ၤ, တၢ်လၢဟီၣ်ခိၣ်ချၢန့ၣ် တၢ်ဒိၣ်ကတၢၢ်မုာ်လီၤ. ဘၣ်ဆၣ်တနံၤအံၤနသးန့ၣ်ဒိၣ်န့ၢ်ဒံး မုာ်ဒ်မုာ်အီၤလီၤနုာ်လံန့ၣ် နတၢ်သးထီၣ်န့ၣ်ဘၣ်မလဲၣ်, တလီၤနုာ်ဒံးဘၣ်, နတၢ်သးထီၣ်န့ၣ် သးကဖျါဒိၣ်န့ၣ်ဒၣ်, မုာ်ဒၣ်အီၤ, အဃိန့ၣ် လၢနပၢတၢ်ခဲလၢာ်အဖီခိၣ်န့ၣ် ပၢနသးတက့ၢ်. အဃိန့ၣ် ယဲယနၢ်ပၢၢ်ဒံး, ယနၢ်ပၢၢ်ဒၣ်ဒံး တၢ်လၢတနံၤတနံၤန့ၣ် အဝဲသ့ၣ်တဖၣ်န့ၣ် ပဂုာ်ကျဲးစၢးလၢဘါထုကဖၣ် ဘိၣ်ဘံပသးလၢကစၢ်ယွၤတမ့ၢ်ဧါ. ကစၢ်ယွၤဧၢ, တနံၤအံၤမ်ပကအိၣ်မူဘၣ်ဒံးတၢ်ဘၣ်သးဒိၣ်ကတၢၢ် ယကပၢသူၣ်ပၢသး လၢတၢ်ခဲလၢာ်အဖီခိၣ် ပဘါထုကဖၣ်ကွၢ်လီၤ ဘၣ်ဆၣ်ပၢၢ်လီၤပၢၢ်လီၤလၢဘၣ်မလဲၣ်. တၢ်ဆီၣ်သနံးမ့ၢ်အါထီၣ်လၢဘၣ်မလဲၣ်, ပှၤယံာ်ကဲကၠီလီၤ. တၢ်လၢယံာ်ကဲကၠီန့ၣ် အသးခါကိၢ်, အကလူးခုညါဝံၣ်ဝံၣ်, မးတၢ်န့ၣ် ဘၣ်ဆၣ်တုၤလၢတၢ်ကိၢ်ထီၣ်တစဲးလီၤဘၣ်မလဲၣ်, အထံပှံာ်လီၤ. အဃိတနံၤညါအံၤန့ၣ် လံာ်စီဆှံစ့ၢ်ကီးတဲဒၣ်ဒ်န့ၣ်, နပၢနသးတန့ၢ်ဘၣ်. အဃိယံာ်ကဲကၠီ ဒ်သိးသုတပှံာ်အီၤဘၣ်အိၣ်လၢတၢ်မနုၤအပူၤလဲၣ်. ယံာ်ကဲဘိအပူၤလီၤ. ကဘၣ်အိၣ်ဒၣ်လၢယံာ်ကဲသ့ၣ်တၢ်အပူၤလီၤ. ကဘၣ်အိၣ်ဒၣ်လၢ အဃိပဝဲပှၤစူၢ်က့ၤနာ်က့ၤတၢ်အီၤ ပဝဲပပၢပသးမ့ၢ်တန့ၢ် ပဘၣ်အိၣ်လၢတၢ်မနုၤအပူၤ ယံာ်ကဲဘိအပူၤဘၣ်. ပဘၣ်အိၣ်လၢတၢ်မနုၤလဲၣ်, ကစၢ်ယွၤအပူၤလီၤ. အဃိသတးန့ၣ် လံာ်စီဆှံတဲ သုမ့ၢ်အိၣ်လၢယပူၤ ယကလုၢ်ကထါမ့ၢ်အိၣ်လၢသုပူၤ တၢ်ကစီၣ် 119 အဆၢဖိ 11 န့ၣ်တဲလဲၣ်, ယပာ်ဖှိၣ်နကလုၢ်ကထါ လၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ကတိၤဒိ 26 အဆၢဖိ 23 န့ၣ်တဲလဲၣ်, 23 အဆၢဖိ 26 န့ၣ်တဲ, ယဖိဧၢ, ဟ့ၣ်ယၤလၢနသးန့ၣ်တက့ၢ်. အဃိဒ်ယဲယနၢ်ပၢၢ်လီၤ ဒ်သိးယံာ်ကဲ အဝဲဒၣ်ယံာ်ထီၣ်ဒီးမိၢ်ပှံာ်လီၤအသးလီၤ. ဘၣ်ဆၣ်မ့ၢ်အိၣ်လၢအဝဲဒၣ်အဒၢပူၤဒံးဘၣ်မလဲၣ်, ပှံာ်လီၤတန့ၢ်ဘၣ်. အဃိပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပဘၣ်အိၣ်ဒၣ်လီၤလၢတၢ်မနုၤလဲၣ်, ကစၢ်ယွၤအပူၤ. အဂ့ၢ်ဒ်လဲၣ်, တၢ်ပၢပသးမ့ၢ်ဒၣ်ကစၢ်ယွၤ, အဂ့ၢ်ဒ်လဲၣ်, မ့ၢ်အတၢ်ဃိအဝဲဒၣ်ဃ့ပှၤ လၢကပၢဝဲဒၣ်န့ၣ်. ကဲ 3 ယိၤဟၣ် အဆၢဒိၣ် 1 အဆၢဖိ 4 န့ၣ်, စီၤယိၤဟၣ်သးပှၢ်တဲဒၣ်ဒ်လဲၣ်, အဝဲထံၣ်ဘၣ်အဖိအလံၤသ့ၣ်တဖၣ်ပျီၣ်ကတၢၢ်န့ၣ် တဲတၢ်မနုၤလဲၣ်, ယထံၣ်ဘၣ်ယတၢ်သးခုဒိၣ်န့ၣ် ယထံၣ်ဘၣ်ယဖိသ့ၣ်တဖၣ် လၢတၢ်လၢတၢ်မ့ၢ်တၢ်တီပူၤ, ပှၤလၢလဲၤတၢ်လၢတၢ်မ့ၢ်တၢ်တီမ့ၢ်ဒၣ် ပှၤလၢအဂဲၤဆၢထၢၣ်ဒ်ကစၢ်အကလုၢ်ကထါန့ၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤလီၤ. အခီပညီန့ၣ် ဘၣ်ဒိးပၢတူၢ်ဆှၢသးလၢကစၢ်အကလုၢ်ကထါ ဒ်သိးပပၢပသးကန့ၢ်ဒီးဘၣ်အိၣ်လၢ ကစၢ်အကလုၢ်ကထါအပူၤလီၤ. လံၤဖိတဂၤ ထံၣ်ဝဲဒၣ်အဖုဖးလံာ်စီဆှံကိးမုၢ်နံၤဒီး ဖုတၢ်မိၣ်ဖးသးလံာ်စီဆှံ ဒ်သိးနဖး ဒီးအဖုန့ၣ်တဲဒၣ်, အဖုန့ၣ်တဲဒၣ် Father, ဒီးအဝဲဖးနၤ နၤမၤတပၢၢ်န့ၣ်, ဒီးမ့ၢ်လံာ်စီဆှံနဖးသီသီ နနၢ်တပၢၢ်ဘၣ်. ဖဲလီၤတဲအဖု ယဖးယနၢ်တပၢၢ်ဘၣ်. ဖဲန့ၣ်အဖုန့ၣ်တဲဒၣ် ဟ့ၣ်ထီၣ်အီၤ ဆဲးဖးသူပံာ်, ဆဲးသူပံာ်လၢအတီၢ်လၢတကံၢ်ဃိၣ်သူပံာ် လီၤတဲဒၣ် ဖိတခွါ အဲၣ်လံၤခွါလဲၤဒၢးထံ, ဒီးအဝဲဒၣ်လဲၤဒၢးထံ, လၢတၢ်အီၣ်လၢလဲၤက့ၤဃ့ၢ်ထီၣ် ဒၢးထံလၢဆဲးထံကပၤ, အဝဲတဲကမ့ၢ်ယဃ့ၢ်ဃၢတစဲး, အဝဲဒၣ်လဲၤချ့န့ၣ်တပာ်လီၤခဲက့ၤလၢအဖု အဖုဧၢ, တၢ်ခါကကမၤသးတခါခါအံၤ ထံန့ၣ်နဒၢးလၢဆဲးန့ၣ်ပူၤဧါ. ဖဲန့ၣ်အဖုတဲလံၤခွါဧၢ, နသးကွၢ်စၢ်နဆဲး လၢနလဲၤစုၣ်လီၤလၢထံကျါ ဒီးလၢနဝံအီၤန့ၣ် မၤသးဒ်လဲၣ်. ဒီးအဝဲကွၢ်အံၤ, ဆဲးအဂၤသူခဲလၢာ်လီၤ. ဆဲးလၢအဘၣ်စီၣ်ဒီးထံဒီးကိးသးလၢအပျိာ်န့ၣ် ဝါကဖီ, လံၤခွါဧၢ ဒ်န့ၣ်လီၤ. တၢ်လၢလံာ်စီဆှံနဖးအီၤဒ်န့ၣ်လီၤ. နဖးယံာ်ထီၣ်ဒီးဘၣ်မလဲၣ်. အဝဲဒၣ်ကပီထီၣ်လၢနဂီၢ်ဒီးလၢခံ နနၢ်ပၢၢ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် လံာ်စီဆှံ ကဘၣ်မူဝဲဒၣ်လၢပပူၤ, ဒီးကစၢ်ခရံာ်စ့ၢ်ကီးတဲဒၣ် ယပျဲၢ်ဘီၣ်နီၢ်သံန့ၣ်ဘၣ်မလဲၣ်, ကဘၣ်မူလၢ ပသးပ့ၤနီၣ်လံဧါ. မုၢ်ကပတၢ်ဆးဆးက့လံာ်စီဆှံမး, ယပျဲၢ်ဘီၣ်အနီၢ်သံတဖၣ်န့ၣ်မ့ၢ်တၢ်မနုၤလဲၣ်, မ့ၢ်ပှၤလၢ လၢယိၤဟၣ်အဆၢဒိၣ် 8, မုၢ်ကဆၢဖိ 31 န့ၣ်, က့ၤကွၢ်သီဘျီ ပတၢ်မၤလၢအမဲာ်ညါ ပသးပ့ၤနီၣ်လီၢ်ခံဧါ. ကဲ, တဲဒၣ်လၢ မၤသးဒ်န့ၣ်ဒီး ယ့ၣ်ၡူးစံးဘၣ် ပှၤယူဒၤဖိစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢ ယကလုၢ်ကထါအပူၤဒီး သုမ့ၢ်ယပျဲၢ်ဘီၣ်လီၤ. ဖဲန့ၣ်စီၤ ပထံၣ်ဘၣ်ယူဒၤအခိၣ်နၢ်သ့ၣ်တဖၣ်တဲလဲၣ်, အါ, တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် ပမ့ၢ်ပှၤလၢအဘၣ်ဃးဒီးပၢ်စီၤအၤဘြၤဟၣ်လီၤ. အဂ့ၢ်ဒ်အံၤ, တၢ်လၢပၢ်စီၤအၤဘြၤဟၣ်န့ၣ် မ့ၢ်ပှၤတဂၤလၢ ဘၣ်ဆိၣ်ဂ့ၤလၢယွၤ, ပမ့ၢ်အဝဲသ့ၣ်အချံသၣ်လီၤ. ဖဲန့ၣ်ယ့ၣ်ၡူးတဲအီၤဒ်လဲၣ်, တဲဝဲဒၣ်, ယစံးဘၣ်တဲဘၣ်သုလိၤလိၤလီၤ. ကယဲၢ်ပှၤလၢအမၤတၢ်ဒဲးဘးန့ၣ် မ့ၢ်တၢ်ဒဲးဘးအကုၢ်လီၤ. ကုၢ်န့ၣ်တအိၣ်ဘၣ်လၢဟံၣ်ပူၤတဘိယူၢ်ဃီဘၣ်. မ့မ့ၢ်ဖိခွါန့ၣ် အိၣ်ဝဲတဘိယူၢ်ဃီလီၤ. သုမ့မ့ၢ်စီၤအၤဘြၤဟၣ်အဖိခွါန့ၣ်, စီၤအၤဘြၤဟၣ်န့ၣ် မ့ၢ်ဒၣ်ယခ့ယပှၤလၢအမၤတၢ်ဒ်တၢ်ဘၣ်အသးအဃိ, သုကမၤတၢ်ဒ်တၢ်ဘၣ်အသးန့ၣ်လီၤ. အဃိန့ၣ် ဒ်သိးသုဝဲသ့ၣ်တဖၣ် သုကဘၣ်သ့ၣ်ညါလီၤသုသး, မ်သုတအိၣ်လၢအၤဘြၤဟၣ်အပူၤ, သုတအိၣ်လၢပှၤကလုာ်အပူၤ, သုတအိၣ်လၢတၢ်အစွဲနီတခါအပူၤတဂ့ၤ, သုကဘၣ်အိၣ်လၢမတၤအပူၤလဲၣ်. ယကလုၢ်ကထါတခါအံၤအပူၤမး သုဝဲသ့ၣ်တဖၣ်အံၤ သုမ့ၢ်ဒၣ်တၢ်အပျဲၢ်အဘီၣ်တံၢ်နီၢ်သ့ၣ်တဖၣ်လၢလဲၤတၢ်ဒ်ယပျဲၢ်ယဘီၣ်သ့ၣ်တဖၣ်အသိးလီၤ. အဃိန့ၣ် လၢခံကတၢၢ်လံာ်စီဆှံတဆၢ ပကဖး ဒီးပကမၤကတၢၢ်က့ၤ 1 တံၤမသ့း အဆၢဖးဒိၣ် 2 အဆၢဖိ 4, 1 တံၤမသ့း အဆၢဖးဒိၣ် 2 အဆၢဖိ 4 ပဖးဒီးပကမၤကတၢၢ်က့ၤ တဟါညါအံၤ တၢ်မၤလိကစၢ်ကလုၢ်ကထါ လၢတဟါညါအံၤလီၤ. 1 တံၤမသ့း အဆၢဖးဒိၣ် 2 အဆၢဖိ 4 တဲဒၣ်ဒ်လဲၣ်. အဝဲဒၣ်န့ၣ် ဆှၢဝဲလၢပှၤကညီခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကသ့ၣ်ညါထီၣ် တၢ်မ့ၢ်တၢ်တီလီၤ. တၢ်လၢတၢ်မ့ၢ်တၢ်တီန့ၣ်မ့ၢ်ကစၢ်ယွၤအကလုၢ်. အဃိပှၤလၢအသ့ၣ်ညါကစၢ်ယွၤအကလုၢ်လံန့ၣ် တနံၤညါအံၤ လံာ်စီဆှံပူၤတဲဒၣ်လဲၣ်, မ့ၢ်ပှၤသ့ၣ်တဖၣ်လၢကတုၤလၢ တၢ်အုၣ်က့ၤခီၣ်က့ၤလၢအဝဲသ့ၣ်လဲၤတၢ်လၢကစၢ်ကလုၢ်ကထါအဃိန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ် ပမၤလိဝဲဒၣ် လံာ်စီဆှံတၢ်မ့ၢ်တၢ်လၢကစၢ်ခရံာ်ဒိလီၤဝဲဒၣ်လီၤတံၢ်လီၤဆဲး, သုမ့ၢ်အိၣ်လၢယကလုၢ်ကထါဒီးမူလၢယကလုၢ်ကထါအပူၤန့ၣ် သုမ့ၢ်အပျဲၢ်အဘီၣ်အနီၢ်သံးလီၤ. ပျဲၢ်အဘီၣ်အနီၢ်သံးတၢတမံၤ တၢ်မ့ၢ်တၢ်လၢအဖျါန့ၣ်တၢ်မနုၤလဲၣ်, ပှၤစူၢ်က့ၤနာ်က့ၤကစၢ်ယွၤလီၤ. ပျဲၢ်ဘီၣ်အနီၢ်သံးတၢ်မ့ၢ်တၢ်ခံထံၣ်တထံၣ်န့ၣ်တၢ်မနုၤလဲၣ်, မၤဝဲတၢ်တီတၢ်လိၤဒ်ခရံာ်မၤဝဲဒၣ်အသိးလီၤ. သၢထံၣ်တထံၣ်န့ၣ်တၢ်မနုၤလဲၣ်, တမၤတၢ်ဒဲးဘးဘၣ်. အဝဲသ့ၣ်တဖၣ်မ့ၢ်ချံလၢအမ့ၢ်ယ့ၣ်ၡူးအံၤ မူလၢအဝဲသ့ၣ်အပူၤအဃိန့ၣ်လီၤ. လွံၢ်, အဝဲသ့ၣ်မ့ၢ်ပှၤလၢအသ့ၣ်ညါယွၤ ဒီးအဲၣ်ပှၤဂၤန့ၣ်လီၤ. အဃိန့ၣ် တနံၤအံၤကစၢ်သးလီဝဲဒၣ် အဒိၣ်ကတၢၢ်တခါ ယဲၢ်ခါတခါတဲမလဲၣ်, ပျဲၢ်ဘီၣ်နီၢ်သံးန့ၣ် ပၢၢ်လီၤဒၣ်အသးလီၤ. ဒ်သိးပပၢၤပသးကန့ၢ်အဂီၢ် ဒ်လံာ်စီဆှံသိၣ်လိပှၤလၢ ယကလုၢ်ကထါ ဘၣ်အိၣ်လၢသုပူၤလီၤ. မ့မ့ၢ်ယကလုၢ်ကထါမ့ၢ်အိၣ်လၢသုပူၤဒီး သုကနၢ်ပၢၢ်တၢ်မ့ၢ်တၢ်တီ, ဒီးတၢ်အုၣ်က့ၤခီၣ်က့ၤအံၤန့ၣ် မ့ၢ်ဒၣ်လၢသုဝဲကိးဂၤဒဲးအဂီၢ်လီၤ. န့ၣ်မ့ၢ်ဝဲဒၣ်တဟါညါအံၤ ကစၢ်ခရံာ်အတၢ်မၤလိာ်ပဝဲသ့ၣ်တဖၣ် လၢပကဒိၣ်ထီၣ်ဒ်အပျဲၢ်အဘီၣ် တမ့ၢ်လၢယိယိဘၣ်, အပျဲၢ်အဘီၣ်အနီၢ်အသံးသ့ၣ်တဖၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢမုၢ်တဟါညါအံၤ လၢတၢ်ဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါ, ဒီးအဝဲဒၣ်မၤလိယွၤ လၢအမ့ၢ်ဝဲဒၣ် ပကဘၣ်မ့ၢ်အပျဲၢ်အဘီၣ်အနီၢ်သံးန့ၣ်လီၤ. အဃိသတးတဟါညါအံၤ ပှၤလၢဆ့ၣ်နီၤဖဲကိးဂၤဒဲး, ဒီးယနာ်ဒီးယဆၢမုၢ်လၢ်စ့ၢ်ကီးလီၤ. ကအိၣ်ဝဲဒၣ်ပှဲၤဂၤလဲၣ်ဆိုဒီး ပကမ့ၢ်သကိးအပျဲၢ်အဘီၣ်အနီၢ်သံးဧိၤနီၤ, မ့ၢ်တနီၢ်တသံးနာ်က့လဲၣ် ပမ့ၢ်လီၤဆံးလီၤစှၤဖဲလဲၣ်ဒီး ပကဒုးသ့ၣ်နီၣ်လိာ်ပသးနီၤနီၤ. အဃိသတးန့ၣ် ပတလၢတပှဲၤဘၣ်နီၤ, ဘၣ်ဆၣ်သနာ်က့ဒီး ယွၤကလုၢ်ကထါသိၣ်လိပှၤတနွံဘၣ်တနွံ တနွံဘၣ်တနွံ လၢပသရၣ်ဒိၣ်, အဃိဒီးပစံးဘျုးက့ၤကစၢ်ယွၤလၢ အိၣ်ဒီးပှၤနီၤ, အိၣ်ဒီးအကလုၢ်ကထါ လၢပတၢ်အိၣ်မူပူၤထီဘိတဘိယူၢ်ဃီဒ်အံၤလီၤ. ဘၣ်သ့ၣ်သ့ၣ်ယွၤကလုၢ်ကထါမ့ၢ်တအိၣ်ဒီးပှၤဒီး ပကမၤပသးဒ်လဲၣ်တသ့ၣ်ညါလၢၤဘၣ်, ပကအိၣ်လၢယံာ်ကဲဖိအချၢစၢ်မၠိလၢ်သ့ၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့ဒီး တဟါညါအံၤန့ၣ် ယွၤအကလုၢ်ကထါ ကမူလၢပပူၤကိးဂၤဒဲး, ဒီးပကမ့ၢ်သကိးအပျဲၢ်အဘီၣ်အနီၢ်သံး, ဒ်ပသရၣ်ဒိၣ်မၤလိယုာ်ပှၤ, ဒီးပကမ့ၢ်စ့ၢ်ကီးတၢ်နီၢ်နီၢ်တခါဘၣ်နီၤ. သုတမ့ၢ်လၢ ပမၤလိအဝံၤဒီးဝံၤစ့ၢ်ကီးတဂ့ၤဘၣ်နီၤ, ပကစိာ်မူသကိးအီၤ, ဒီးပကမူထွဲမၤထွဲသကိးအီၤ, ဖဲပမူဒီး ဖဲပမၤအီၤသ့ ပမၤအီၤတုၤဘၣ်နီၤ. အဝဲအံၤမ့ၢ်စ့ၢ်ကီး ပတၢ်ဆီၣ်ထွဲက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲအတၢ်ကတိၤ, ဒီးပစံးဘျုးက့ၤပသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤယွၤကလုၢ်ကထါဒ်အံၤအသိးတဘျီဘၣ်တဘျီ, ကစၢ်ယွၤကဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဒီးခါဆူညါကမူမၤဘၣ်ယွၤတၢ်သးခုကစီၣ်အတၢ်မၤ ဒ်အံၤအသိးန့ၣ် အါန့ၢ်ဒိၣ်န့ၢ်ဒ်အလီၢ်တုၤလၢတၢ်လၢတၢ်ပှဲၤဘၣ်နီၤ. မ့ၢ်တၢ်ဆၢဂ့ၤဆၢဝါဘၣ်က့ၤအီၤ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိခဲလၢာ်စ့ၢ်ကီးန့ၣ်လီၤ. ဒီးတဟါညါအံၤန့ၣ် ပကလဲၤဆူဆၢကတီၢ်ခဲ ပကလဲၤလၢတၢ်ထုကဖၣ်, ဒီးတၢ်ထုကဖၣ်အဂ့ၢ်အကျိၤန့ၣ် တဟါညါအံၤ ပဃ့ကညးဆိဘၣ် ပဝဲၢ်မုၣ်သရၣ်မုၣ်ဟဲဆၢ နီၢ်ကစၢ်ယွၤကဘါထုကဖၣ်ဝဲဒၣ်, ဒီးတၢ်ထုကဖၣ်အဂ့ၢ်န့ၣ် လီၤဆီဒၣ်တၢ်လီၤ ခဲမုၢ်ဆ့ၣ် ပိာ်မုၣ်ကရၢ အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်တမုာ်ထူၣ်, အဃိသတးန့ၣ် ပကသ့ၣ်နီၣ်ဘါထုကဖၣ်ဆိလၢတၢ်ရဲၣ်တၢ်ကျဲၤခဲလၢာ်ခဲဆ့ ဒီးတကးဘၣ် တၢ်ဂ့ၢ်အဂုၤအဂၤဒ်သးမုၢ်စီဆှံထီၣ်ဘၣ်ပသရၣ်မုၣ်အသိးန့ၣ် အဝဲကဘါထုကဖၣ်ဝဲဒၣ်န့ၣ်လီၤ. ဒီးခဲအံၤန့ၣ် ပစံးဘျုးက့ၤကစၢ်ယွၤနီၤ အိၣ်ဒီးပတၢ်ဘူၣ်တၢ်ဘါလဲၤအသးဂ့ၤဂ့ၤဘၣ်ဘၣ် စံးဘျုးယွၤအပှၤမုၣ်ကိးဂၤဒဲး ဒီးစံးဘျုးက့ၤ ပသရၣ်သရၣ်မုၣ်လၢမၤသကိးတၢ်လၢမုၢ်တဟါညါအံၤ ကိးဒံကိးနီၢ်ဂၤဒဲး ပှၤလၢဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. ခဲအံၤပကသးဝံၣ်တၢ်ထုကဖၣ်ထဲတဆၢ ဒီးသရၣ်မုၣ်ကဘါထုကဖၣ် ဒီးပဆီၣ်ထွဲလၢဒိကနၣ်စၢ်ဒီးပသရၣ်ဒိၣ် ကဟ့ၣ်က့ၤပှၤလၢတၢ်ဆိၣ်ဂ့ၤအပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယမဲာ်ညါ မၤပျီကယဲၢ်ယသးလီၤတၢ် တၢ်ကိၢ်တၢ်ဂီၤ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးလီၤ. ပမ့ၢ်ကွၢ်လီၤဘူးကတၢၢ်တနံၤညါအံၤန့ၣ်လီၤ. ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် မုၢ်ဟါနၣ်ရံၣ်အံၤ လီၤလီၤဆီဆီန့ၣ်လီၤပၢ်ဧၢ, တနွံဘၣ်တနွံ ဆၢကတီၢ်ဒ်သိးအံၤန့ၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် ပဒိးန့ၢ်ဘၣ်ဝဲတၢ်ခွဲးတၢ်ယာ် ဂ့ၤဂ့ၤကျဲၤ လၢပကအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒီးတကးဒံးဘၣ် ပကနၢ်ဟူဘၣ်ကစၢ်သးဘိယွၤအကလုၢ်ကထါတၢ်မ့ၢ်တၢ်တီ ကတိၤတၢ်ဒီးပှၤန့ၣ်လီၤ. ပအၢၣ်လီၤစ့ၢ်ကီးန့ၣ်လီၤပၢ်ဧၢ, ကစၢ်အကလုၢ်ကထါသ့ၣ်တဖၣ်န့ၣ် ပသ့ၣ်ညါလၢ ဒိၣ်ဝဲယိာ်ဝဲ ပတနၢ်ပၢၢ်ခဲလၢာ်ဘၣ်. အဃိပစံးဘျုးဘၣ်ပၢ်သးဘိယွၤဒိၣ်နီၢ်မး လၢပအိၣ်ဘၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဲၣ်ဘၣ်ပဝဲဖိလံၤသ့ၣ်တဖၣ်, ဒီးထီဘိဒီးထီဘိန့ၣ် ကတဲာ်ကတီၤအသးလၢပဝဲဖိလံၤသ့ၣ်တဖၣ်လၢကဟ့ၣ်ခီဟ့ၣ်နီၤ ပဝဲလၢကစၢ်သးဘိယွၤအကလုၢ်ကထါန့ၣ်အိၣ်ဝဲအဃိ, ပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်ဒိၣ် လၢမုၢ်ဟါနၣ်ရံၣ်အံၤ လၢ ဒုးသ့ၣ်ညါပှၤအါထီၣ် လၢကစၢ်သးဘိယွၤတၢ်ဘၣ်အသး, ဒီးလၢပတသ့ၣ်ညါပတပာ်သူၣ်ပာ်သးအပူၤန့ၣ် အဝဲဒုးထံၣ်ပှၤအဃိပၢ်ဧၢ, ဆိၣ်ဂ့ၤဘၣ်အီၤထူထူတီတီ လၢတၢ်အိၣ်မူခါဆူညါ လၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ် ကမၤဘၣ်ဒံးဝဲ ပှဲၤမးဒီးတၢ်ဂံၢ်တၢ်ဘါတၢ်အီၣ်ဆူၣ်အိၣ်ချ့ လၢနီၢ်ခိနီၢ်သး, ဒီးလၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ် ကမၤဘၣ်ဒံးဝဲဒိၣ်န့ၢ်အါန့ၢ်လီၤဂီၢ်, ဆိၣ်ဂ့ၤအီၤ ပၢအီၤ ထူၣ်စုနဲၣ်ကျဲၤအီၤန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး မိၢ်ပၢ်ခံခီယၢ်ဘး, ဒီးဒ်န့ၣ်အသိးဒီပုၢ်ဝဲၢ်ဖိသ့ၣ်တဖၣ်မ့ၢ်ဂ့ၤ, ဖိဒိၣ်စၢ်လံၤမ့ၢ်ဂ့ၤ, ဒီးဒ်န့ၣ်အသိးမါသးဘိမ့ၢ်ဂ့ၤ, ဖိမုၣ်ဖိခွါလၢနဟ့ၣ်သါအီၤသ့ၣ်တဖၣ်မ့ၢ်ဂ့ၤ, ကိးဒံနီၢ်ဂၤဒဲး, တဂၤလၢအလီၢ်အကျဲအသနၢၣ်ဒၣ်ဝဲစုာ်ပၢ်ဧၢ, အံးထွဲကွၢ်ထွဲဒီးပၢၤဘၣ်အီၤမ့ၢ်သ့ၣ်တၢ်အိၣ်မူ, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးအီၤမ့ၢ်သ့ၣ်တဖၣ်န့ၣ် မ့ၢ်အိၣ်ယံၤလိာ်သးသနာ်က့န့ၣ် ကနၢ်ဟူဘၣ်ဝဲ ကစီၣ်လၢအမုာ်ထီဘိတဘူၣ်အံၤဃီအဖီခိၣ်အီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပမၤလိကစၢ်သးဘိယွၤအကလုၢ်ကထါဝံၤဒီး တဝံၤဒံးဘၣ်, ဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ဖိမုၣ်ဒိးန့ၢ်တၢ်ခွဲးတၢ်ယာ်လၢကဘၣ်ဃ့ထီၣ်ကိးထီၣ်တၢ်လၢကစၢ်သးဘိယွၤအအိၣ်န့ၣ်လီၤ. အဃိဝံသးစူၤ ပျဲပျၢ်လၢ်ဘၣ်ယၤ ယတၢ်ဂံၢ်စၢ်ဘါစၢ်, ယတၢ်တလၢတပှဲၤလၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးမံၤကိးမံၤဒဲး, ဒီးဝံသးစူၤလီၤ သးကညီၤဒီးတူၢ်လိာ်ဘၣ်ယတၢ်ဃ့ထီၣ်ကိးထီၣ်တၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ဧၢ, မုၢ်ဟါနၣ်ရံၣ်အံၤလီၤ, ဆိၣ်ဂ့ၤဘၣ်က့ၤ ကစၢ်ဖိမုၣ်ဖိခွါလၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်လီၤ. တနီၤဒုန့ၣ် ကအိၣ်ဝဲဒၣ်လၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးတနီၤဒုန့ၣ် ကအိၣ်ဝဲဒၣ်လၢဟံၣ်လၢဃီ, သ့ၣ်တဖၣ်န့ၣ်လီၤ. ပၢ်ဧၢ, အဝဲသ့ၣ်တဖၣ်န့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢနၤ ဒီးဆၢနၢ်ဟူဘၣ်နကလုၢ်နကထါတၢ်မ့ၢ်တၢ်တီကတိၤတၢ်ဒီးအီၤအဃိ ကဒိးန့ၢ်ဘၣ်ဝဲတၢ်သူၣ်မံသးမုာ် တၢ်သူၣ်ခုသးခုလၢလၢပှဲၤပှဲၤ လၢဟဲလၢကစၢ်သးဘိယွၤအအိၣ်, ဒီးအဝဲသ့ၣ်တဖၣ်န့ၣ် ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ လၢနီၢ်ခိနီၢ်သးခံမံၤခံကထြၢဖီခိၣ်ဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိး လၢအဝဲသ့ၣ်အတၢ်အိၣ်မူခါဆူညါလၢတၢ်လဲၤကျဲပူၤစ့ၢ်ကီးပၢ်ဧၢ, ပၢၢ်ဒီးဆှၢဒီးနဲၣ်ဘၣ် အဝဲသ့ၣ်အကျဲ ဒီးထူၣ်စုနဲၣ်ကျဲဒီးဆိၣ်ဂ့ၤဘၣ်အဝဲသ့ၣ်အတၢ်အိၣ်မူထူထူတီၤတီၤကိးဒံးနီၢ်ဂၤဒဲးန့ၣ်တက့ၢ်. ဒီးအဝဲသ့ၣ်တဖၣ်န့ၣ်လီၤ ကအိၣ်စ့ၢ်ကီးဒီးတၢ်တိာ်တၢ်ပညိၣ်သ့ၣ်တဖၣ် ကအိၣ်ဒီးသးတၢ်ထုကဖၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်. ပၢ်ဧၢ, တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤမးလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ, ဃုာ်ဒီးပှၤလၢဘၣ်ထွဲဒီးအဝဲသ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်အါဒံအါဂၤသ့ၣ်တဖၣ်န့ၣ်လီၤ. ဆၢကတီၢ်ဒ်သိးအံၤန့ၣ် အဝဲသ့ၣ်တဖၣ်န့ၣ် ကပာ်သူၣ်ပာ်သးက့ၤဝဲ, ဒီးအဝဲသ့ၣ်တဖၣ်န့ၣ် ကသးဝံၣ်သးစံၣ်က့ၤဝဲဒၣ်လၢကစၢ်သးဘိယွၤအကလုၢ်ကထါအပူၤ, ဒီးကမ့ၢ်က့ၤဒၣ်ဝဲ ကစၢ်သးဘိယွၤအဖိမုၣ်ဖိခွါသ့ၣ်တဖၣ်လၢ ဆၢအိၣ်ဝဲဒၣ်လၢကစၢ်သးဘိယွၤအခီၣ်ထံးမဲာ်ညါ ထီဘိထီဘိတဘိယူၢ်ဃီအဖီခိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤအဃိပၢ်ဧၢ, ပဝဲကစၢ်အဖိမုၣ်ဖိခွါ လၢအမ့ၢ်ပှၤစူၢ်က့ၤနာ်က့ၤနၤသ့ၣ်တဖၣ်န့ၣ်လီၤ. ပသုတအိၣ်မံခ့မံသပ့ၤ, ပသုတအိၣ်လီၤလၢ တၢ်ကွဲန့ၢ်လွဲန့ၢ်တၢ်အကျၢၢ်တၢ်အကျူ, ဒီးတၢ်ကွဲန့ၢ်လွဲန့ၢ်အကလုာ်ကလုာ်အဂၤအကလုာ်ကလုာ်မံၤမံၤအပူၤလၢၤတဂ့ၤ. မ့ၢ်တခီန့ၣ် ပကမ့ၢ်က့ၤဒၣ်ဝဲ ကစၢ်အဖိမုၣ်ဖိခွါ တံၢ်နီၢ်ကိးဒံးနီၢ်ဂၤဒဲးအဖီခိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံးခဲမုၢ်ဆ့ၣ်န့ၣ်လီၤ. ပဝဲပမူကရၢ ပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ်တမုာ်ထူၣ်န့ၣ်လီၤ. အဃိ ပဝဲကစၢ်ဖိမုၣ်ဖိမၢသ့ၣ်တဖၣ်မ့ၢ်ဂ့ၤ, ဒီးနာ်သပှၢ်ပှၢ်လၢကစၢ်အဖိခွါတနီၤစ့ၢ်ကီးကဟဲဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံးနီၢ်ဂၤဒဲး ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးဒ်အမ့ၢ်ကစၢ်အဖိသ့ၣ်တဖၣ်လၢ ဆၢရ့ဒီးနၤဒီးဆၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါအသိးန့ၣ် ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒ်နီၢ်ခိတုၤလၢကစၢ်သးဘိယွၤအခီၣ်ထံးမဲာ်ညါအသိး တၢ်သးစၢၢ်ဆၢဒီးနၤ ကမ့ၢ်ဒၣ်ဝဲ တၢ်လၢတၢ်ပှဲၤဖီခိၣ်အဂီၢ် ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်အဖိသ့ၣ်တဖၣ်လၢကတီခိၣ်ရိၣ်မဲ ဒီးဆှၢပှၤလၢကစၢ်သးဘိယွၤအခီၣ်ထံးမဲာ်ညါစ့ၢ်ကီးအိၣ်ဝဲ, ကတိၤကသွံတၢ်ဒီးအဝဲသ့ၣ်, အဝဲသ့ၣ်တၢ်စံးတၢ်ကတိၤ တၢ်ဆိကမိၣ်ဆိကမး တၢ်အိၣ်ကတဲာ်ကတီၤသးကိးမံၤမံၤဒဲးန့ၣ် ကမ့ၢ်ဒၣ်ဝဲ တၢ်ဟဲလၢကစၢ်သးဘိယွၤအအိၣ် ဝံသးစူၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပတၢ်ထုကဖၣ်သူၣ်ကံၢ်ကညးသ့ၣ်တဖၣ်စ့ၢ်ကီးန့ၣ် ကမ့ၢ်ဒၣ်ဝဲတၢ်ဘၣ်ပာ်သးဘိယွၤအသး, ဒီးကမ့ၢ်ဒၣ်ဝဲတၢ်ဘၣ် တၢ်ဟဲလၢကစၢ်သးဘိယွၤအအိၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ပခူပဝ့ၢ်တနီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးထံဒိၣ်နိယွၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိပၢ်ဧၢ, ဝံသးစူၤလီၤ အံးထွဲကွၢ်ထွဲဘၣ်က့ၤ ပထံဖိကီၢ်ဖိ ပဒူဖိသဝီဖိသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးထံဒိၣ်ဃိာ်ယွၤသ့ၣ်တဖၣ်အံၤ, အံးထွဲကွၢ်ထွဲဒီးပၢၤဘၣ်က့ၤအဝဲသ့ၣ်တၢ်အိၣ်မူ, မၤကလၢၤဘၣ်က့ၤအဝဲသ့ၣ်သူၣ်မဲာ်သးမဲာ်, ဒီးတနီၤနီၤတၢ်ကွၢ်ဆၢၣ်မဲာ်သ့ၣ်တဖၣ်တဆီဘၣ်တဆီအပူၤန့ၣ် ကအိၣ်ဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤ, သုသးတဟးဂီၤလၢတၢ်ကွၢ်ဆၢၣ်မဲာ်ဒ်သိးအံၤပူၤနီတဂၤတဂ့ၤအဖီခိၣ် ပၢၤဃာ်အဝဲသ့ၣ်တၢ်အိၣ်မူကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံးပထံဖိကီၢ်ဖိ ပဒူဖိသဝီဖိသ့ၣ်တဖၣ်န့ၣ်လီၤ. လၢထံကီၢ်တၢ်အိၣ်သးအဃိဒီးအဝဲသ့ၣ်တဖၣ်န့ၣ် ဘၣ်သုးလီၢ်သုးကျဲဒီးဘၣ်ဟးအိၣ်ဝဲဒၣ်လၢတၢ်လီၢ်အါပူၤအါတီၤ, တနီၤနီၤန့ၣ်တတီၤခံတီၤတုၤလၢသၢတီၤတတီၤဒ်န့ၣ်ဆါမ့ၢ်စ့ၢ်ကီးအိၣ်ဝဲဒၣ်. အဃိပၢ်ဧၢ, ဖဲအဝဲသ့ၣ်တုၤအိၣ်တၢ်ဆိးတၢ်အလီၢ်န့ၣ် အိၣ်ဒီးအဝဲသ့ၣ် လဲၤတၢ်ဒီးအဝဲသ့ၣ် ပၢၤဃာ်အဝဲသ့ၣ်တၢ်အိၣ်မူ, မၤကလၢၤဘၣ်က့ၤအဝဲသ့ၣ်သူၣ်မဲာ်သးမဲာ်, ဒီးအဒိၣ်ကတၢၢ်လီၤပၢ်ဧၢ, ကမ့ၢ်က့ၤ ကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢသ့ၣ်ညါနၤ ဒီးသ့ၣ်ညါက့ၤနၤ ပလၢၢ်ဘၣ်က့ၤနၤ အိၣ်က့ၤဒီးတၢ်နာ်နၤလၢအဝဲသ့ၣ်တၢ်အိၣ်မူပူၤကိးဒံးနီၢ်ဂၤဒဲးအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး မုၢ်တနံၤညါအံၤ ပှၤလၢချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. ပဒီပုၢ်ဝဲၢ်မုၣ် ခဲခဲအမိၢ်မ့ၢ်ဂ့ၤ, ဒီးဒ်န့ၣ်အသိး ပဒီပုၢ်ဝဲၢ်ကပိလ့သ့ၣ်တဖၣ် ပသ့ၣ်ညါလၢတနံၤညါအံၤန့ၣ် အမ့ၢ်သ့ၣ်ချုးန့ၢ်ဝဲဒၣ် အမ့ၢ်သ့ၣ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ဒ်နဆှၢတ့ၢ်လံအမ့ၢ်သ့ၣ်တၢ်အိၣ်မူအသိး ခါဆူညါစ့ၢ်ကီးပၢ်ဧၢ, ဆှၢဘၣ်ဒံးအမ့ၢ်သ့ၣ်တၢ်အိၣ်မူ, ဟ့ၣ်ဘၣ်ဒံးအမ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီး ဖိမုၣ်ဖိခွါဖိသ့ၣ်တဖၣ်, ဖိမုၣ်ဖိသ့ၣ်တဖၣ်လၢနဟ့ၣ်သါအီၤ, ဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးဝဲမ့ၢ်သ့ၣ်ကိးဒံးနီၢ်ဂၤဒဲးန့ၣ်တက့ၢ်. ဒီးမ့ၢ်သ့ၣ်တၢ်လဲၤဒီး ခါဆူညါကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ထူးထူးတီၤတီၤဖီခိၣ်အီၤဆိၣ်ဂ့ၤဘၣ်, ဒီးပသ့ၣ်နီၣ်ဘၣ်စ့ၢ်ကီး တလါညါအံၤ ပှၤလၢချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤကိးဒံးနီၢ်ဂၤဒဲး, ပဒီးဆှၢဘၣ်အမ့ၢ်သ့ၣ်တၢ်အိၣ်မူခါဆူညါ, ဒီးတနီၤန့ၣ်ချုးန့ၢ်ဝဲနံၣ်သးခုသ့ၣ်တဖၣ်စ့ၢ်ကီးကအိၣ်ဝဲဒၣ် အဃိပၢ်ဧၢ, ပဒီးဆှၢဘၣ်ဒံးအမ့ၢ်သ့ၣ်တၢ်အိၣ်မူခါဆူညါ ထူးထူးတီၤတီၤကိးဒံးနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီး ဝၤဆူးဝၤဆါသ့ၣ်တဖၣ်န့ၣ်လီၤ. ကျါလီၤ ပဖိခွါဖိ သးခုဂ့ၤတီအိၣ်ဒံးဒၣ်သၢနံၣ်ဖိလီၤ. ခီဖျိလၢ တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး, ခီဖျိလၢတၢ်အက့အခီဖိသ့ၣ်တဖၣ်န့ၣ် လဲၤတုၤဝဲဒၣ်လၢအဝဲအကိာ်ပူၤလဲပူၤအဃိ, ပထံၣ်ပသ့ၣ်ညါဘၣ်လၢ ကသံၣ်သရၣ်သ့ၣ်တဖၣ်န့ၣ် ကဘၣ်ကွဲးကၤအီၤအဖီခိၣ်န့ၣ် ပသ့ၣ်ညါဘၣ်လၢမ့ၢ်သ့ၣ်တဖၣ်န့ၣ် ဘၣ်အိၣ်ဒီးတၢ်တၢၣ်ပီၣ်တၢၣ်ပီလိာ်သး တၢ်ဆိကမိၣ်ဆိကမးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်က့ၤ ကသံၣ်သရၣ်သရၣ်မုၣ်သ့ၣ်တဖၣ်လၢကဘၣ်အံးထွဲကွၢ်ထွဲ ဖိခွါဖိတဂၤအံၤ, ဒီးကဘၣ်ကွဲးဝဲဖိခွါဖိတဂၤအံၤ, ဟ့ၣ်ဘၣ်မ့ၢ်သ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သ့ၣ်ညါတၢ်ကူၣ်သ့, ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤသးညီမၤစၢၤဘၣ်, ဒီးကကွဲးဘၣ်ဝဲ ပဖိခွါဖိတဂၤအံၤ ဂ့ၤဂ့ၤဘၣ်ဘၣ် တၢ်အက့အခီလၢအိၣ်လၢအလဲပူၤန့ၣ် ကဟးထီၣ်က့ၤဝဲ, ဒီးတၢ်ဘၣ်လီၢ်ဘၣ်စးန့ၣ် ကအိၣ်က့ၤဒီးအီၤအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပစံးဘျုးနၤဒိၣ်နီၢ်မး လၢတၢ်လၢအလိၣ်ဒီးအီၤ ခီဖျိလၢကျိၣ်စ့အိၣ်သ့ၣ်တဖၣ်န့ၣ် နသုးကျဲၤကတဲာ်ကတီၤန့ၢ်အီၤဂ့ၤဂ့ၤကျဲၤအဂ့ၤဒီးအဂ့ၤကတၢၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. အဝဲပိာ်ခွါဖိတဂၤစ့ၢ်ကီး ဘၣ်ဒိအခီၣ်စ့ၢ်ကီး ကဒုးနဲၣ်ဘၣ်အသးဂ့ၤဂ့ၤဘၣ်ဘၣ်ဒီးကဘျါက့ၤဘၣ်ဝဲဂ့ၤဘၣ်အဖီခိၣ်စ့ၢ်ကီး ဆိၣ်ဂ့ၤသးညီမၤစၢၤအီၤန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ပသ့ၣ်နီၣ်ဘၣ်က့ၤစ့ၢ်ကီးဒ်ပဖိခွါဖိအဲၣ်ထူၣ်တီန့ၣ်လီၤ. တဘျီဒီးတဘျီ မ့ၢ်အဝဲဘၣ်တြီတၢ်သွံၣ်အဃိပၢ်ဧၢ, သးကညီၤအီၤ မၤဘျါက့ၤအီၤ, ဒုးအိၣ်ဆူၣ်ဒုးအိၣ်ချ့က့ၤအီၤ, အဝဲကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီဖီခိၣ်အီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ပှၤလၢအဟ့ၣ်မၤဘူၣ်မၤတီၢ်တၢ်လၢအဝဲအဂီၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ပအိၣ်ဘၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်အါဒံအါဂၤန့ၣ်လီၤ. အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ပာ်သူၣ်ပာ်သးဝဲ, ဒီးတၢ်လၢအလိၣ်တမံၤဂ့ၤတမံၤဂ့ၤအဖီခိၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ယူာ်ဃီၤဆူတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်, ဒီးတကးဒံးဘၣ် ဆၢဂ့ၤဆၢဝါ ဘိၣ်ဘံပဝဲသ့ၣ်တဖၣ်လၢတၢ်ထုကဖၣ်, ပအိၣ်ဘၣ်ဒီးကစၢ်ဖိမုၣ်ဖိခွါဒ်သိးအံၤအဃိ စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံနီၢ်ဂၤဒဲး, ဃုာ်ဒီးဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲ, ဒီးဆိၣ်ဂ့ၤဘၣ်စ့ၢ်ကီးဒီး ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဖဲ ခရံာ်တၢ်အိၣ်ဖှိၣ်ဖဲအံၤ, ဒီးတကးဒံးဘၣ်ပအိၣ်ဘၣ်စ့ၢ်ကီးဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်, ပအိၣ်ဘၣ်ဒီးပမုၢ်ဂၤဖါတံၢ်ပဖံဖု လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢအဲၣ်နၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ, အဲၣ်ပဝဲဖိလံၤသ့ၣ်တဖၣ်, ပအိၣ်ဘၣ်ဒီးခိၣ်နၢ်ဒ်သိးအံၤအဃိ, စံးဘျုးနၤဒိၣ်နီၢ်မးန့ၣ်လီၤ. ဒ်နဆှၢတ့ၢ်လံအဝဲသ့ၣ်တၢ်အိၣ်မူအသိးပၢ်ဧၢ, ခါဆူညါလီၤ ဆှၢဘၣ်ဒံးအဝဲသ့ၣ်တၢ်အိၣ်မူ, ဟ့ၣ်ဘၣ်အဝဲသ့ၣ်ကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤထူးထူးတီၤတီၤ, ဒီးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးပဝဲဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤသကိးတံၤဖိသကိးဖိသ့ၣ်တဖၣ်န့ၣ်လီၤ. ပကမ့ၢ်ဖိလံၤသ့ၣ်တဖၣ်လၢပအိၣ်ကျဲလိၤလိၤဒ်တၢ်ဘၣ်ကစၢ်သးဘိယွၤအသး, ပတၢ်အိၣ်မူကမ့ၢ်ဒၣ်ဝဲ ကစၢ်သးဘိယွၤအလၤကပီၤအဂီၢ်, ဆိၣ်ဂ့ၤသးညီမၤစၢၤပှၤ, ပၢၤပှၤ, ကၢၤပှၤထူၣ်စုနဲၣ်ကျဲပှၤ, ဒုးသးဆးအါထီၣ်ပှၤလၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ ပသ့ၣ်နီၣ်ဘၣ်က့ၤစ့ၢ်ကီးဒ်ကစၢ်ဖိမုၣ်ဖိခွါ လၢအိၣ်လၢတၢ်လီၢ်အါပူၤအါတီၤ လၢမၤကစၢ်သးဘိယွၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် မၤတ့ၢ်လံဝဲလံ, ခါဆူညါစ့ၢ်ကီးကမၤဒံးဝဲ, ဂ့ၤဒီးအဂ့ၤကတၢၢ်ဖီခိၣ်အီၤပၢ်ဧၢ, အံးထွဲကွၢ်ထွဲဒီးပၢၤဒီးဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်ကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးကမ့ၢ်ဒၣ်ဝဲကစၢ်ဖိမုၣ်ဖိခွါတံၢ်နီၢ်ကိးဒံနီၢ်ဂၤဒဲးဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မးလၢတၢ်ခဲလၢာ် တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤအပူၤန့ၣ် ပထံၣ်ဘၣ် ပပလၢၢ်ဘၣ် ပလဲၤခီဖျိဘၣ်အီၤ ပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိတၢ်ဘျုးလီၤ. ထဲတမံၤလီၤ ပသုတမ့ၢ်ဖိသ့ၣ်တဖၣ်လၢသးပ့ၤနီၣ်စံးဘျုးနၤတဂ့ၤ. ထီဘိဒီးထီဘိန့ၣ် ပကမ့ၢ်ဖိသ့ၣ်တဖၣ်လၢ ပတၢ်အိၣ်မူပူၤန့ၣ် ပကမ့ၢ်ဖိသ့ၣ်တဖၣ်လၢစံးဘျုးစံးထီၣ်ပတြၢၤနၤ ဒီးရ့ဒီးနၤ မုၢ်လၢ်တၢ်လၢနၤ အိၣ်ဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤ, ဒီးထီဘိဒီးထီဘိန့ၣ် ပကမ့ၢ်ဒၣ်ဝဲကစၢ်အဖိမုၣ်ဖိခွါသ့ၣ်တဖၣ်လၢ အဲၣ်ဖးကစၢ်သးဘိယွၤအကလုၢ်ကထါ ကတိၤတၢ်ဒီးနၤလၢပတၢ်အိၣ်မူလၢတၢ်ထုကဖၣ်ကိးနံၤဒဲးအဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤ ဒီးပၢၤဘၣ်ပှဲၤ ပတၢ်အိၣ်မူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မး လၢပဃ့ဒီးကိးထီၣ်ဘၣ်ဒီးဆူနအိၣ်အဃိတၢ်ဘျုးလီၤ. ပတၢ်ဃ့သ့ၣ်တဖၣ်ဒ်န့ၣ်တမ့ၢ်လၢလၢပှဲၤဘၣ်. ဝံသးစူၤလီၤ ဆိၣ်ဂ့ၤမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသး လၢပခိၣ်သးဘိယ့ၣ်ၡူးခရံာ်မံၤအဃိပဃ့နၤ ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢၤ, ဒိကနၣ်စၢၤ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤသးတမံၤလၢအိၣ်လၢယ့ၣ်ၡူးအပူၤ, လၢယွၤဒုးလၢထီၣ်ပှဲၤထီၣ်အီၤလၢတၢ်စိတၢ်ကမီၤခဲလၢာ်, လၢမူခိၣ်ဒီးဟီၣ်ခိၣ်တၢ်စိတၢ်ကမီၤခဲလၢာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤအဃိ ခရံာ်အတၢ်မၤနၢၤမ့ၢ်ပတၢ်မၤနၢၤ, ဒီးယွၤအကလုၢ်ကထါပၢပၢတၢ်လၢပပူၤ ပကလဲၤတၢ်လၢအဝဲဒၣ်တၢ်မဲာ်တၢ်ပူၤ, ဒိၣ်ထီၣ်ကဲထီၣ်အပျဲၢ်အဘီၣ်အနီၢ်အသံးသ့ၣ်တဖၣ်ဒ် တဟါညါအံၤကစၢ်ကလုၢ်ကထါ ဃုာ်ဒီးတဟါညါအံၤကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢကစၢ်မဲာ်ညါလၢမၤလိကစၢ်ကလုၢ်ကထါကိးဒံနီၢ်ဂၤဒဲးအလိၤ, ဃုာ်ဒီးပမၤစၢဖီလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးပဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ တနံၤအံၤကိးဂၤဒဲး ဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်, လီၤဆီဒၣ်ဖိခွါခုအတီလၢအဝဲဒၣ်ဘၣ်လဲၤပျးအသးလၢဝ့ၢ်တကူၣ်ဒီး တၢ်ကွဲးတၢ်ကါခဲလၢာ်ခဲဆ့ ဃုာ်ဒီးပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲးအလိၤ, ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်နီၢ်ထံဒိၣ်ခိၣ်ယွၤသ့ၣ်တဖၣ် ဃုာ်ဒီးခဲမုၢ်ဆ့ၣ် ပအိၣ်ဒီးကစၢ်ဖိမုၣ်သ့ၣ်တဖၣ် လၢကအိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ် ကွၢ်ထီၣ်တၢ်သးကညီၤဆူနၤ လၢကစၢ်ဖိမုၣ်ဖိခွါသ့ၣ်တဖၣ် စးလၢဂီၤခီ 6 နၣ်ရံၣ်တုၤလၢ မုၢ်ဆါခီ 12 နၣ်ရံၣ် ကစၢ်က့ၤအီၤတၢ်ဂံၢ်တၢ်ဘါ, ဃုာ်ဒီးတၢ်ရဲၣ်တၢ်ကျဲၤတခါဘၣ်တခါလၢတနွံညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်ဟံးန့ၢ်ကိးဂၤဒဲးအလိၤ, တနံၤညါအံၤတၢ်လၢတၢ်ပှဲၤလၢအိၣ်ဒီးပကစၢ်ခရံာ်ကလီၤဘၣ်လၢပှၤမၤသကိးတၢ်ကိးဒံနီၢ်ဂၤဒဲးအလိၤ, ဒီးယွၤပှၤမုၣ်ကိးဒံနီၢ်ဂၤဒဲးလၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ဃုာ်ဒီး Telegram ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးဆံးကလ့ၢ်ဒံး မဲာ်သိၣ်မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲးတုၤတတီၤန့ၣ်.